နီၢ်ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါ မုၢ်ဂၢ်ဖါတံၢ်နီၢ်နီၢ်ကၠီကၠီ ဖံဖံဖုဖု ပှၤအဲၣ်ဒိးကနၣ်တၢ်ဖီခိၣ်ဒံးနီၢ်ဂၤဒဲးနီၤ. တဘျီညါန့ၣ်နီၤ, ယအိၣ်တၢ်ကၢၣ်သးဃုာ်န့ၣ်နီၤ ယကဟဲတဲန့ၢ်ယဝဲဒၣ်သုတၢ်လၢပျၢၤအသီတယုၢ်နီၤ. တၢ်လၢပျၢၤတယုၢ်ဒီး အခိၣ်တီမ့ၢ်ဝဲဒၣ်လၢ ကသ့ၣ်နၢ်စီၤပၤဖိခွါဒီး ဒိးတကးဖါတံၢ်တဒုနီၤ. တၢ်လၢပျၢၤတယုၢ်ဒီး မ့ၢ်အမုာ်ဧါတမုာ်ဧါဒီး ယတသ့ၣ်ညါဘၣ်နီၤ. ဒိးသန့ၤထီၣ်အသးလၢပှၤလၢဟဲဒိကနၣ်တၢ်ဖိသ့ၣ်တဖၣ်အအိၣ်လီၤနီၤ. ဒီးယစံးဘျုးဘၣ်စ့ၢ်ကီးဝဲဒၣ်သုကိးဒံနီၢ်ဂၤဒဲးလၢ သုဟ့ၣ်ဂံၢ်ဘါဘၣ်ယၤလၢ subscribe နီၤ. ဒီးတကးဒံးဘၣ်န့ၣ်နီၤ, ပှၤလၢဟဲဒိကနၣ်ဝဲဒၣ်ယတၢ်လၢပျၢၤမ့ၢ်အိၣ်သ့ၣ်တဖၣ်န့ၣ်နီၤ, ယဆၢလၢသုကဟ့ၣ်ဂံၢ်ဘါဘၣ်လၢ subscribe န့ၣ်လီၤနီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဒီး ယတတဲအါတဲစှၤလၢၤဘၣ်နီၤ, ယကလဲၤဝဲဒၣ်လၢယတၢ်လၢပျၢၤလီၤနီၤ. တၢ်တဲဝဲဒၣ်တဘျီနီၤ, ကစီၤပၤဝ့ၢ်အိၣ်ဝဲဒၣ်တဝ့ၢ်နီၤ. ကစီၤပၤခံဂၤန့ၣ်နီၤ, ကစီၤပၤမုၣ်စီၤပၤခွါခံဂၤန့ၣ်နီၤ, အဝဲဒၣ်ထီၣ်ပှၢ်ဖးယံာ်လံနီၤ. မ်ဒီးအီၣ်ဘၣ်ဝဲဒၣ်တၢ်ဝံၣ်ဝံၣ်ဘဲဘဲအိၣ်ဒီးအခံဂၤပှၤတအိၣ်ဒီးထၢလီၤနီၤ. ဘၣ်ဆၣ်သနာ်က့ဒုးဘၣ်မနုၤလဲၣ်နီၤ, တၢ်ကီတၢ်ခဲအိၣ်ထီၣ်ဝဲဒၣ်လၢ ပှၤဒီမါဝၤခံဂၤန့ၣ် အဘၢၣ်စၢၤတခါနီၤ. ဘၣ်မနုၤလဲၣ်နီၤ, ပထီၣ်ပှၢ်အံၤတၢ်အံၤ အနံၣ်ယံာ်အလါအါဘၢဘၢအံၤလံနီၤ, ဘၣ်မနုၤအဃိလၢပဖိတအိၣ်ဘၣ်လဲၣ်နီၤ. ဘၣ်ဒီးပှၤဒီမါဝၤခံဂၤန့ၣ်နီၤ, အဝဲဒၣ်အသးပှၢ်ထီၣ်ပှၢ်ထီၣ်ပှၢ်ထီၣ်ဘၣ်ဒီး ဒ်သိးသူၣ်လီၤဘှံးသးလီၤဘှံးနီၤ. ဘၣ်တနံၤဘၣ်ဒီး ကစီၤပၤဒီးအမါန့ၣ်နီၤ, အဝဲဟံးနီၤဝဲဒၣ်လၢဒ်သိးလၢစပွဲခိၣ်ယါန့ၣ်မး, ဘၣ်ဒီးအဝဲတဲသကိးလိာ်ဝဲဒၣ်အသးယါအံၤနီၤ. တဲဒၣ်ဝၤဧၢနီၤ, ဘၣ်မနုၤအဃိလၢ ပထီၣ်ပှၢ်ဖးယံာ်လံပဖိတအိၣ်လဲၣ်နီၤ, မ့ၢ်တၢ်ကီတၢ်ခဲအိၣ်ဒီးပှၤမနုၤလဲၣ်နီၤ. ဖဲန့ၣ်ဘၣ်ဒီး မ့မ့ၢ်လၢအမါတဂၤန့ၣ် တဲဝဲဒၣ် တၢ်ဆၢမုၢ်လၢ်လၢ ကစၢ်ယွၤကဟ့ၣ်ဝဲဒၣ်သးလၢသးဖိခွါတဂၤနီၤ. သးဖိခွါအံၤအိၣ်ဖျဲၣ်လီၤ အနၢ်မ့ၢ်ကဲဝဲဒၣ် ကသ့ၣ်နၢ်ဘၣ်ဆၣ်သနာ်က့နီၤ, တကးဒံးဘၣ်န့ၣ် အစုမ့ၢ်ကဲဝဲဒၣ်ကသ့ၣ်အခီၣ်နာ်က့ သးတခဲဘၣ်နီၤ, ဒ်သိးသးကအဲၣ်အီၤလီၤနီၤ. အမ့ၢ်ကဲထီၣ်ဝဲဒၣ်သးဖိခွါန့ၣ်ဘၣ်လီၤမး သးကအဲၣ်အီၤထီဘိလီၤနီၤ. ဖဲန့ၣ်ဘၣ်ဒီး အဝဲဒၣ်ပတဲအိၣ်ဝဲဒၣ်အနံၣ်ယံာ်အလါအါပူၤကွံာ်လံနီၤ. တၢ်ဆၢကတီၢ်သ့ၣ်တဖၣ်န့ၣ်လဲၤ ယံာ်ထီၣ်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 ဘၣ်ဒီး ပတဲကစီၤပၤမုၣ်ဂၤန့ၣ် အဝဲဒၢထီၣ်နီၤ. အဝဲဒၢထီၣ်ဘၣ်ဒီး အမုၢ်အလါဘၣ်လၢကဘၣ်အိၣ်ဖျဲၣ်ဝဲလံနီၤ. မ့မ့ၢ်အဝၤဒီးသူၣ်ခုသးခုယါနီၤ. အဝဲသးခုလၢကထံၣ်ဘၣ်ဝဲဒၣ်အဖိန့ၣ်လီၤနီၤ. ဘၣ်ဒီး အဝဲအဝၤန့ၣ်ကတီၤပာ်န့ၢ်အီၤ ပှၤအိၣ်ဖျဲၣ်တၢ်ဖိသ့ၣ်တဖၣ်ဘၣ်ဒီး ပှၤအိၣ်ဖျဲၣ်ဖိသ့ၣ်တဖၣ်န့ၣ်ဟဲနီၤ, ဟဲဝဲဒၣ်လၢနီၢ်ပၤမုၣ်အနီၢ်ပူၤန့ၣ်, ဟဲဘၣ်ဒီးလဲၤဒုးအိၣ်ဖျဲၣ်ဝဲဒၣ်နီၢ်ပၤမုၣ်န့ၣ်လီၤနီၤ. အိၣ်မးတနၣ်ရံၣ်တခီပူၤကွံာ်ဘၣ်ဒီး ပတဲဖဲန့ၣ်နီၤ, အဖိခွါတဂၤန့ၣ် အိၣ်ဖျဲၣ်လီၤဝဲဒၣ်လီၤနီၤ. ဒီးအဖိခွါတဂၤန့ၣ်နီၤ အိၣ်ဖျဲၣ်လီၤဝဲဒီး တဒ်သိးပှၤကူပှၤကညီဘၣ်နီၤ. အဝဲဒၣ် အမိၢ်ပှၢ်ဒီးဒ်သိးပှၤကညီဒီဂၤလီၤ. ဘၣ်ဆၣ်သနာ်က့ဒီး အမ့မ့ၢ်လၢအနၢ်န့ၣ်ကဲဝဲ အနၢ်န့ၣ်လီၤဂာ်ဒ်သိးဝဲဒၣ်ကသ့ၣ်အနၢ်မး, ဘၣ်ဒီးအစုဒ့ခံခီန့ၣ် အဒုးလီၤဂာ်ဒ်သိးကသ့ၣ်အခီၣ်ဂၤန့ၣ်မး. ဘၣ်ဒီးပတဲဖဲန့ၣ်နီၤ, ဘၣ်ဆၣ်သနာ်က့ဒီးအမိၢ်ဒီး အဲၣ်အီၤလီၤနီၤ, အမိၢ်အပၢ်ခံဂၤန့ၣ် အဲၣ်အီၤဒိၣ်မး. ဘၣ်ဒီးဘၣ်တနံၤန့ၣ်နီၤ, ကစီၤပၤတဂၤန့ၣ် အဝဲတဲဘၣ်ဝဲဒၣ်အမါလၢ ကလဲၤကိးဝဲဒၣ် ဝံလၢဒွးတၢ်သ့တဂၤနီၤ, မ့ၢ်ကဒွးကွၢ်န့ၢ်ဝဲဒၣ်အဖိခွါတၢ်အိၣ်မူခါဆူညါန့ၣ်နီၤ, မ့ၢ်တၢ်ကီတၢ်ခဲဘၣ်အီၤမံၤမံၤဧါ, မ့တမ့ၢ် ဒ်သိး တၢ်ဂ့ၤတၢ်ဝါဘၣ်အီၤမံၤမံၤဧါအဃိန့ၣ်မး. ဖဲန့ၣ်မး ကစီၤပၤန့ၣ် အဝဲမၢလီၤဝဲဒၣ်အပျဲၢ်, အမၢလီၤဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ် ဒီဒူၣ်ဒီထၢနီၤ. ဖဲန့ၣ်ဘၣ်ဒီး အပျဲၢ်အဘီၣ်သ့ၣ်တဖၣ်န့ၣ်နီၤ, အပျဲၢ်အဘီၣ်သ့ၣ်တဖၣ်န့ၣ် လဲၤကိးဝဲဒၣ်ဝံဒွးတၢ်တဂၤန့ၣ်နီၤ. ဖဲန့ၣ်ဘၣ် ဝံဒွးတၢ်တဂၤန့ၣ်ဟဲ, ဟဲဘၣ် ဝံဒွးကွၢ်တၢ်တဂၤန့ၣ် တဲကစီၤပၤ နကိးသးမ့ၢ်ယါနီၤ, မ့ၢ်တၢ်ဂ့ၢ်အိၣ်မနုၤလဲၣ်နီၤ, သးဘၣ်မၤစၢၤနၤမနုၤလဲၣ်. ဘၣ်ဒီးကစီၤပၤတဲအီၤ တၢ်ဂ့ၢ်ဒုးအိၣ်တမံၤနၤ, ဘၣ်ဆၣ်သနာ်က့ဒုးသးကတဲယၤနၤနီၤ, တၢ်ဖိခွါတဂၤန့ၣ် နဒွးကွၢ်စါယံနီၤ, အဝဲဒၣ် မ့ၢ်အတၢ်အိၣ်မူခါဆူညါန့ၣ် မ့ၢ်ကမၤသးဒ်လဲၣ်နီၤ, မ့ၢ်တၢ်ကီတၢ်ခဲတုၤအိၣ်ဧါ. ဘၣ်ဒီးဝံန့ၣ်ဒွးလီၤဝဲဒၣ်ထီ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 ၣ်ဘၣ်ဒီး ဝံန့ၣ်တဲဘၣ်ဝဲဒၣ်ကစီၤပၤဒ်အံၤနီၤ, တလိၣ်ဘၣ်ခိၣ်တၢ်လၢနဖိခွါတဂၤအံၤအဂီၢ်နီတမံၤဘၣ်နီၤ. နဖိခွါတဂၤအံၤနီၤ, အမ့ၢ်နီၢ်ဒိၣ်ထီၣ်တုၤလၢဒိၣ်တုာ်ခိၣ်ပှဲၤကဂၤန့ၣ်နီၤ, အဝဲကလီၤဂာ်ဒ်သိးဒီးပှၤကူပှၤကညီအစုဒီးအနၢ်သ့ၣ်တဖၣ်န့ၣ်, ဒ်သိးကဟဲ ဒ်သိးလီၤဝဲဒၣ်ပှၤကူပှၤကညီအသိးလီၤနီၤ. ဖဲန့ၣ်ဘၣ်တုၤလၢအပၢ်န့ၣ် အမိၢ်အပၢ်ခံဂၤန့ၣ်နီၤ နၢ်ဟူဘၣ်ဝဲဒၣ် ဝံအတၢ်ကတိၤယါန့ၣ်ဝဲဒီး အ့နီၤ, အဝဲဒၣ်သူၣ်ခုသးခုယါနီၤ ပှၤဒီမါဝၤခံဂၤန့ၣ်. ဖဲန့ၣ်ဘျီပတဲဖဲန့ၣ်နီၤ, အဝဲဒၣ်စီၤပၤဖိခွါန့ၣ် အမံၤဝဲဒၣ်လၢ Andrew မး, အဝဲနီၢ်ဒိၣ်ထီၣ်ဘၣ် နီၢ်ဒိၣ်ထီၣ်ဝဲဒၣ်တစဲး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 နီၤ. ဖဲန့ၣ်ဘၣ်ပတဲလၢအဖိသၣ်ခွါတုၤလံနီၤ, အဖိသၣ်ခွါတုၤလံနီၤ, ဘၣ်ဘၣ်တနံၤန့ၣ်နီၤ Andrew တဂၤန့ၣ် အဝဲပာ်လီၤဝဲဒၣ်သးလၢ ကဟးလိာ်ကွဲနီၤ, ကဟးလိာ်ကွဲဝံၤဒီး အဝဲဟးဝဲဒၣ်ဒီးအပျဲၢ်အဘီၣ်တနီၤန့ၣ်နီၤ, အဝဲလဲၤလီၤဝဲဒၣ်လၢဒူပူၤသဝီပူၤဒီး ပှၤသဝီဖိအပျဲၢ်အဘီၣ်သ့ၣ်တဖၣ်န့ၣ် ထံၣ်အီၤဒီး ဆၢဂ့ၤဆၢဝါကနၣ် ဘၣ်ဆၣ်သနာ်က့ဒီး ဖဲလၢအလီၢ်ခံအီၤဒီး ပှၤတဲအီၤလၢ ကစီၤပၤဖိခွါတဂၤအံၤတလိၣ်အပှၤကူပှၤကညီအနၢ်အီၤလီၤ လၢကသ့ၣ်ဒိၣ်ပိာ်ခွါလၢအအၢလၢကွံတကးဒံးဘၣ်န့ၣ်နီၤ. အဝဲကဲဘၣ်လၢအကၣ်ဂ့ၤလီၤနီၤ လၢအကဲဘၣ်ဒၣ်စီၤပၤဖိခွါန့ၣ် အတၢ်တမၤတၢ်နီတမံၤ အီၣ်မၢထဲပမၤတၢ်လဲၣ်လဲၣ်နီၤ. ဖဲန့ၣ်ဝံၤဒီး စီၤပၤဖိခွါန့ၣ် နၢ်ဟူချုးဝဲယဲနီၤ. ဘၣ်ဒီးစီၤပၤဖိခွါန့ၣ်နီၤ စီၤပၤဖိခွါ Andrew တဂၤန့ၣ် အဝဲသးဘၣ်ဖှီၣ်ယါနီၤ. ဘၣ်ဒီးအဝဲစးလီၤဝဲဒၣ်သး ဘၣ်မနုၤလၢသးအိၣ်ဖျဲၣ်လီၤအံၤန့ၣ်နီၤ သးဘၣ် တၢ်ကတိၤဒုၣ်ဒွဲၣ်စံးအၢယၤလဲၣ်နီၤ ဘၣ်မနုၤအဃိလဲၣ်နီၤ မ့ၢ်သးဘၣ်မတၤလဲၣ်နီၤ သးဟးတပူၤဂ့ၤတပူၤဂ့ၤဒီး ပှၤကညီတဲအၢဝဲဒၣ်သးလၢသးလီၢ်ခံနီၤ အဃိဒီးသးသးဘၣ်ဖှီၣ်ဒိၣ်မးနီၤ. ဖဲန့ၣ်ဝံၤဒီး Andrew တဂၤန့ၣ် အဝဲတၢ်တနံၤန့ၣ် အဝဲက့ၤက့ၤဝဲဒၣ်လၢဟံၣ်နီၤ. က့ၤလၢဟံၣ်သ့ၣ်မုၢ်ဆ့ၣ်ထီၣ်န့ၣ် အဝဲသူၣ်တမုာ်သးတမုာ်ဘၣ်နီၤ. ဘၣ်ဒီးအဝဲလၢဂီၤခီန့ၣ် အဝဲဟးလိာ်ကွဲဝဲဒၣ်ဘၣ် ဟဲဝဲဒၣ်လၢလံာ် ဒီးလၢနိအကပၤညါန့ၣ်မး ဟဲဘၣ်ဘၣ်ဒီးကွၢ်လီၤဝဲဒၣ်မဲာ်သၣ်ဘၣ်ဒီး အဝဲကွၢ်လီၤဝဲထံၣ်ဝဲဒၣ်လၢ အကွၢ်လီၤဝဲဒၣ်မဲာ်သၣ်လၢထံကျါညါန့ၣ်မး အဝဲထံၣ်ဝဲဒၣ်လၢအနၢ်န့ၣ် တလီၤဒ်သိးပှၤကူပှၤကညီနၢ်ဘၣ်နီၤ. ဘၣ်ဒီးအဝဲတဲလီၤဝဲဒၣ်ကစၢ်သးယဲအံၤနီၤ သးတၢ်အိၣ်မူတဃၣ်ညါဒီး သးတၢ်ဟဲဝံဖးအၢယါနီၤ. သးအိၣ်ဖျဲၣ်လီၤဒီးတလီၤပှၤကူပှၤကညီဘၣ်နီၤ. သးလီၤဂာ်မးလၢဆၣ်ဖိကီၢ်ဖိလီၤလဲၣ်နီၤ. ဖဲန့ၣ်ဘၣ်ဒီး အဝဲအသးဘၣ်ဖှီၣ်နီၤ ဆ့ၣ်နီၤဘၣ်ဟီ ဘၣ်လၢခံဝံၤတၢ်ဆိကမိၣ်ဟဲထီၣ်ဝဲဒၣ်တခါနီၤ တဲဒၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပှၤမ့ၢ်ဒုးဒွဲၣ်စံးအၢနာ်က့သးနာ်က့သးတခဲဘၣ်နီၤ. ဒီးသးကပာ်လီၤသးသးဆူၣ်ဆူၣ်လီၤနီၤ. ဘၣ်ဒီးသးကဟးဝဲဒၣ်လၢဟီၣ်ခိၣ်ဒီတဖျၢၣ်ဒီးသးကဟးဃုသ့ၣ်ညါ တကးဒံးဘၣ်န့ၣ် သးကဟးဃုဖံးဃုမၤဒီးတၢ်ဖံးတၢ်မၤလၢအကြၢးဘၣ်ဝဲဒၣ်ဒီးသးန့ၣ်လီၤနီၤ. ဖဲန့ၣ်ဘၣ်ဒီး Andrew တဂၤန့ၣ်နီၤ အဝဲဆိကမိၣ်ထီၣ်တၢ်ဒ်န့ၣ်ဘၣ်ဒီး အ့ အသးခုယါနီၤ အသးခုဒိၣ်မး. ဘၣ်ဒီး အဝဲက့ၤဝဲဒၣ်လၢအမိၢ်အပၢ်အိၣ်န့ၣ်နီၤ. အဝဲက့ၤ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 ဘၣ်ဒီး က့ၤလီၤဝဲဒၣ် က့ၤဃီၤဝဲဒၣ်လၢအမိၢ်အပၢ်ခံဂၤန့ၣ် ဒ်သိးလီၢ်ဆ့ၣ်နီၤ စီၤပၤလီၢ်ဆ့ၣ်နီၤယဲန့ၣ်မး အဝဲက့ၤချံးလီၤအခီၣ်ဘၣ်ဒီး အဝဲဃ့ဝဲဒၣ်အမိၢ်ဒ်အံၤနီၤ ဝ့မိၢ်ဝ့ပၢ်ဧၢနီၤ မ့ၢ်န့ၢ်သးခွဲးကသ့ယဲၢ်နီၤ. ဘၣ်ဒီး အဝဲတဲပျးဝဲဒၣ်အမိၢ်လၢသးဝဲဒၣ်အံၤနီၤ သးအဲၣ်ဒိးဟးဃုသ့ၣ်ညါဘၣ်ဃးတၢ်လၢအဂၤမး သးကဟးဝဲဒၣ်လၢတၢ်လီၢ်လၢအဂၤလီၤနီၤ. ဖဲန့ၣ်ဝံၤဒီး မ့မ့ၢ်လၢအမိၢ်အပၢ်ခံဂၤန့ၣ် ဝ့ၢ်ဖုဘၣ်မၤသးဒီး ခီဖျိလၢအမိၢ်အပၢ်ခံဂၤန့ၣ် အဲၣ်ဝဲဒၣ်အဖိခွါဒိၣ်မးနီၤ. ဘၣ်ဒီး ကစီၤပၤန့ၣ် တဲဝဲဒၣ်အဖိခွါယဲ ဒီးအဖိခွါ နအဲၣ်ဒိးဟးဃုဖံးဃုမၤလိဘၣ်လဲၣ်နီၤ နအိၣ်ဒီးမိၢ်မိၢ်ပၢ်တမုာ်ဧါနီၤ. ဘၣ်ဒီးအဝဲတဲဘၣ်ဝဲဒၣ်အပၢ်လၢ သးဝဲဒၣ်အံၤနီၤ သးအဲၣ်ဒိး သးတလီၤဝဲဒၣ်ပှၤကူပှၤကညီဘၣ်မး သးအဲၣ်ဒိးဟးဃုသ့ၣ်ညါတၢ်ဒီး သးအဲၣ်ဒိးမၤလိအါထီၣ်ဝဲဒၣ်တၢ်န့ၣ်လီၤနီၤ. မ့မ့ၢ်လၢ အမိၢ်ဒီးအပၢ်ခံဂၤန့ၣ် ကနၣ်ဝဲ လၢသးဖိခွါအတၢ်ဒိၣ်ထီၣ်အဂီၢ်ဒီး တကးဒံးဘၣ်န့ၣ် ခဲအံၤဒီးအနီၢ်ဒိၣ်ခိၣ်ပှဲၤန့ၣ်နီၤ. အဃိဒီး ဒ်သိးအကစၢ်လိၣ်ဘၣ်သးလီၤဝဲအသိးန့ၣ် ပကဘၣ်မၤလၢပှဲၤန့ၢ်အီၤလီၤနီၤ. ဘၣ်ဒီးစီၤပၤန့ၣ်တဲတဲအါတၢ်နီတမံၤ စီၤပၤန့ၣ်တဲဝဲဒၣ်အဖိခွါ လၢကန့ၣ်မ့မ့ၢ်ယၤန့ၣ်ဒီး နမ့ၢ်အဲၣ်ဒိးဟးဃုသ့ၣ်ညါမၤလိတၢ်လၢ ထံဂၤကီၢ်ဂၤဒ်သ့လီၤမးနီၤ. ဖဲန့ၣ်ဘၣ်ဒီး ကစီၤပၤန့ၣ် ကစီၤပၤဖိခွါ Andrew တဂၤန့ၣ် အဝဲသးခုယါနီၤ. ပှၤမ့မ့ၢ်လၢအမိၢ်န့ၣ်တဲအီၤနီၤ နမ့ၢ်လဲၤန့ၣ်နီၤ နကဘၣ်အိၣ်ဒီးတၢ်ပလီၢ်ပဒီနီၤ တၢ်ဘၣ်ယိၣ်ဘၣ်ဘှီအါမးလၢကျဲပူၤသ့ၣ်တဖၣ်န့ၣ်နီၤ. အဃိန့ၣ် နဘၣ်ပလီၢ်နသးနီၤ. ဘၣ်ဒီးအဝဲတဲဝဲဒၣ်မိၢ်မ့ၢ်နီၤ အဃိန့ၣ် တၢ်သးခုဒိၣ်မးလၢသုအၢၣ်လီၤတူၢ်လိာ်ဝဲဒၣ်သးလီၤနီၤ. သးမ့ၢ်ဟဲက့ၤန့ၣ်နီၤ သးကဟဲက့ၤဒ်သိးဝဲဒၣ်ပှၤကဲထီၣ်ဝဲဒၣ်ပှၤလုၢ်ဒိၣ်ပှ့ၤဒိၣ်တဂၤန့ၣ်လီၤနီၤ. ဖဲန့ၣ်မ့ၢ်န့ၣ် အမိၢ်အပၢ်အံၤနီၤ ဖီၣ်ဟုအီၤ ဒ်သိးအဲၣ်အီၤမ့ၢ်ဖိခွါအိၣ်တဂၤယဲန့ၣ် ဘၣ်အဲၣ်အီၤမ့ၢ်ကါန့ၣ်နီၤ. အဝဲဒၣ်အဲၣ်ဝဲဒၣ်အဖိခွါန့ၣ် ဖဲန့ၣ်ဘၣ်ဒီး မုၢ်နၤခီ မုၢ်ဆ့ၣ်ထီၣ်လံနီၤ ပတဲမုၢ်ဂီၤခီဘၣ်ဒီး အပျဲၢ်အဘီၣ်သ့ၣ်တဖၣ်န့ၣ် ဟဲကၠီၤဒုးအီၣ်ဒုးအီၣ်တၢ်ဘၣ်ဒီး အဝဲကတီၤထီၣ်ဝဲဒၣ် တၢ်ဒ်သိး တၢ်ပီးတၢ်လီလၢကလဲၤကၠီၤဝဲအဂီၢ်န့ၣ်လီၤနီၤ. ဘၣ်ဒီးဖဲန့ၣ်န့ၣ် အပၢ်န့ၣ် ကမၢဝဲဒၣ်အပျဲၢ်အဘီၣ်လဲၤဒုးအီၤလီၤနီၤ. ဘၣ်ဆၣ်သနာ်က့ဒီး Andrew စီၤပၤဖိခွါ Andrew တဂၤန့ၣ် အဝဲတဲဒၣ်လၢ ဝဲပၢ်ဧၢနီၤ တလိၣ်ဘၣ်မၢပှၤလဲၤပိာ်သးခံနီတဂၤဘၣ် သးကဟးဝဲဒၣ် သးတၢ်တဂၤလီၤနီၤ. ဖဲန့ၣ်ဘျီဒီးနီၤ အဝဲတဲဖဲန့ၣ် အဝဲတဲဒၣ် အပၢ်အံၤန့ၣ် ဝဲပၢ်တဲအီၤ မ့ၢ်ကန့ၣ်ဒီးကန့ၣ်ဒီး အဝဲဘၣ်ဒီးတဲ တဘၣ်ကွၢ်နီတမံၤတဂ့ၤပၢ် သးဝဲဒၣ်အံၤ သးနီၢ်ဒိၣ်တုၤခိၣ်ပှဲၤလံနီၤ သးသ့ၣ်ညါလီၤနီၤ တၢ်ဂ့ၤဒီးတၢ်အၢ ဘၣ်ဒီးအပၢ်တဲအီၤ မ့မ့ၢ်ကန့ၣ်ကန့ၣ်နီၤ အဝဲကၠီၤထီၣ်ဝဲဒၣ်မ့ၤဘိၣ်ဝဲလဲၣ်နီၤ. လဲၤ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 ဘၣ်ဒီး ဒ်သိးကဟးဃုမၤလိတၢ် ဒ်သိးကဟးဃုဖံးဃုမၤယါန့ၣ်မး အဝဲဒၣ်လဲၤ လဲၤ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 နီၤ ပတဲဖဲန့ၣ် လဲၤမးလဲၤလဲၤမးလဲၤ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 ဝဲလဲၤဝဲဒၣ် ထံၣ်ဝဲဒၣ်လၢပှၤဟံၣ်အိၣ်တဖျၢၣ်နီၤ. ဘၣ်ဒီးပှၤပိာ်ခွါဆ့ၣ်နီၤဝဲဒၣ်တဂၤနီၤ ပှၤပိာ်ခွါတဂၤန့ၣ် ဒ်သိး အထံဝဲဒၣ်တၢ်ဘှဲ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 နီၤ. ဘၣ်ဒီး Andrew န့ၣ် အဝဲထံၣ်ကၠိဃီၤဝဲဒၣ်တၢ်ယဲန့ၣ် ဝဲဝံၣ်အသူၣ်ခုသးခုယါနီၤ အဝဲဘၣ်သး လဲၤဝဲလီၤနီၤ. ဘၣ်လဲၤ လဲၤမးလဲၤလဲၤမးလဲၤဘၣ်ဒီး အီၤန့ၣ်နီၤ အဝဲလဲၤလဲၤလီၤ လဲၤလဲၤဃီၤဝဲဒၣ်တုၤလၢပှၤထံ ဃာ်တဂၤန့ၣ် အအိၣ်ဘၣ်ဒီး ပှၤထံဃာ်တဂၤန့ၣ် အဝဲထံၣ်ထီၣ်ဝဲဒၣ် Andrew ဘၣ်ဒီး ဝ့ၢ်အနံၤဘၣ်ဖးလဲၢ်သ့ဝဲဒၣ် Andrew န့ၣ် ခီဖျိလၢအနၢ်န့ၣ် ကဲဝဲဒၣ်ကသံၣ်အနၢ်ဝဲဝဲန့ၣ်ဘၣ်. ဘၣ်ဒီးအဝဲစံးဝဲဒၣ် မ့ၢ်နကဲကီယံၢ်မတဂၤလဲၣ်နီၤ, နဟဲဃီၤမးလၢသးအိၣ် မ့ၢ်နတၢ်ဂ့ၢ်တၢ်ကျိၤမနုၤလဲၣ်နီၤ. ဘၣ်ဒီးစီၤပၤဖိခွါ Andrew တဲအီၤလၢ နသးကွၢ်ဝဲဒၣ် နထံတၢ်တခါအံၤလီၤအဲၣ်လီၤကွံယါနီၤ, အဃိဒီးမ့ၢ်နသိၣ်လိသးတယၢ်မး. ဘၣ်ဒီး မ့မ့ၢ်လၢပှၤထံဃာ်တဂၤတဲ နတလီၤပှၤကူပှၤကညီယဲ သးတအဲၣ်ဒိးကနၣ်ဃုာ်နၤဘၣ်မး. ဖဲန့ၣ်ဘၣ်ဒီး စီၤပၤဖိခွါဒီး အဝဲသးဘၣ်ဒိနီၤ, သးဘၣ်ဒိသ့ၣ် အဝဲတပာ်အဲၣ်နီတမံၤဘၣ် ပာ်လီၤသးလၢ သးကဆဲးလဲၤလီၤ, ဒ်သိးသးတၢ်အိၣ်မူခါဆူညါအဂီၢ်ဒီး သးကဘၣ်ဆဲးလဲၤလီၤ. ဖဲန့ၣ်ဘၣ်ဒီး အဝဲဆဲးလဲၤ ဆဲးလဲၤ ဆဲးလဲၤ ဆဲးလဲၤနီၤ, ဆဲးလဲၤ ဆဲးလဲၤ ဆဲးလဲၤဘၣ်ဒီး အဝဲဒၣ် လဲၤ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 တုၤဝဲဒၣ်လၢပှၢ်ပူၤနီၤ. ပှၢ်ထိၣ်ဖိလံၤဖိသ့ၣ်တဖၣ်န့ၣ် ပှဲၤသီၣ်ဘၣ်အီၤမုာ်မးနီၤ. ဖဲန့ၣ်ဘၣ်ဒီး အီၤန့ၣ်နီၤ ထိၣ်ဖိလံၤဖိသ့ၣ်တဖၣ်န့ၣ် ပှဲၤသီၣ်မုာ်မး ဘၣ်တကးဒံးဘၣ်န့ၣ် ထံကျိဖိသ့ၣ်တဖၣ်န့ၣ် သီၣ်ယါရ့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  ဘၣ်ဒီး ဖဲန့ၣ်နီၤ အဝဲလဲၤတုၤဝဲဒၣ်လၢပှၢ်မုၢ်ဝဲပူၤဘၣ်ဒီး ခီဖျိလၢတၢ်ခံးလံနီၤ, တၢ်ခံးလံအဃိဒီး စီၤပၤဖိခွါ Andrew န့ၣ် ပာ်လီၤဝဲဒၣ်သးလၢ တနၤညါဒီး သးကဘၣ်မံဝဲဒၣ်လီၤနီၤ, သးကဘၣ်မံလီၤ, သးကဘၣ်မံတ့ၢ်ဖဲလီၤနီၤ, ခီဖျိလၢသးကလဲၤဆူညါဒီး သးလဲၤတသ့လၢၤဘၣ်နီၤ, ခီဖျိလၢတၢ်ခံးန့ၢ်သးလံနီၤ. ဖဲန့ၣ်ဘၣ် အဝဲအီၣ်ဝဲဒၣ်မ့ၤလၢ အဟဲစိာ်ဝဲတဘိန့ၣ် အီၣ်ဝဲဝံၤဘၣ်ဒီး မံနီၤ ဘှီသးမံဘၣ်သးနီၤ. ပတဲမံဘၣ်သးန့ၣ် ဒ်သိးတၢ်ကီတၢ်ခဲသ့ၣ်တဖၣ်န့ၣ် တမၤတံာ်တာ်နီတမံၤဘၣ်နီၤ, ဒီးအဝဲပၢၢ်ထီၣ်ဝဲဒၣ်လၢဂီၤခီလီၤ. အဝဲပၢၢ်ထီၣ်ဝဲဒၣ်လၢဂီၤခီဘၣ်ဒီး အပၢၢ်ထီၣ်လၢဂီၤခီဘၣ်ဒီး အဝဲပာ်လီၤအသးလၢ တနၤညါဒီး တနံၤညါဒီး သးကဆဲးလဲၤဝဲဒၣ်လီၤနီၤ. ဘၣ်ဒီးအဝဲဝံထီၣ်ဝဲဒၣ်ဒီးအထၢၣ်ဖိတဖျၢၣ်ဘၣ်လဲၣ်နီၤ. လဲၤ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 မး လဲၤလဲၤလဲၤထီၣ်ဒီးကစၢၢ်ကလိ တၢ်လူၢ်တၢ်တြီၤသ့ၣ်တဖၣ်န့ၣ် လဲၤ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 မးဖးယံာ်ဘၣ် ဘၣ်လၢ မုၢ်ဃံလီၤကယီကယီယဲလံနီၤ. ဘၣ်မုၢ်ဃံလီၤဘၣ်ဒီး အဝဲဖဲန့ၣ် Andrew န့ၣ် အဝဲထံၣ်ကၠိဝဲဒၣ် သဝီတဖျၢၣ်နီၤ. သဝီတဖျၢၣ်န့ၣ် လီၤဂာ်တၢ်ဃူတၢ်ဖိးအိၣ်ယါနီၤ. တကးဒံးဘၣ်န့ၣ် သဝီတဖျၢၣ်န့ၣ်အပူၤန့ၣ် လီၤဂာ် ခုၣ်ယုၢ်လၢမုာ်ဘၣ်သူၣ်အသးဒိၣ်မးနီၤ. ဘၣ်ဒီး Andrew န့ၣ် ဒ်သိးအဝဲဒၣ်ပာ်လီၤဝဲဒၣ်သးလၢ သဝီတဖျၢၣ်န့ၣ်ဒီး သးမ့ၢ်လဲၤဝဲနုာ်လၢအပူၤမ့ၢ်န့ၢ်ဒီး သးကလဲၤဝဲနုာ်ဝဲလီၤနီၤ. ဒီးသးဆၢလၢ ဒ်သိးသးကလဲၤမၤလိဘၣ်တၢ်ဖဲသဝီတဖျၢၣ်န့ၣ်အပူၤလီၤနီၤ. သဝီတဖျၢၣ်ဘၣ်မနုၤလဲၣ်နီၤ, ဖဲလၢသးဟဲလၢ ဘူးကတုၤဝဲဒၣ်အခိၣ်အဃၢၤခါန့ၣ်နီၤ, လီၤတၢ်သယုၢ်ဘၣ်ယၤသးသးမုာ်ဘၣ်နီၤ. ဘၣ်ဒီးတကးဒံးဘၣ်န့ၣ်နီၤ, ထိၣ်ဖိလံၤဖိသ့ၣ်တဖၣ်န့ၣ် ကမဲာ်စံစိမုာ်တံၢ်နီၤ. ဘၣ်ဒီး Andrew န့ၣ် စီၤပၤဖိခွါန့ၣ်နီၤ, ယကကိးလံစီၤပၤဖိခွါလဲၣ်နီၤ, ကိးလၢမံၤဟါ ထးခရံာ်ယီၢ်ရဲ ဘၣ်ဒီး အဝဲဒၣ် လဲၤ လဲၤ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 တုၤဝဲဒၣ်လၢသဝီပူၤနီၤ. ဖဲအဝဲလဲၤတုၤဝဲဒၣ်ဖဲသဝီပူၤဘၣ်ဒီး အဝဲနၢ်ဟူဝဲဒၣ်ပှၤဒ့တနၢ်သီၣ်မး, ဒ်သိးပှၤဒ့ တၢ်သးဝံၣ်အဒ့တနၢ်သီၣ်ယဲန့ၣ်မး, ပှၤတၢ်သီၣ်ဘၣ်မုာ်တံၢ်ဧါ. ဘၣ်ဒီးကနၣ်ဝဲ ဒီးမတၤတဂၤဒ့ကီးဒၣ်ယဲလဲၣ်, ပှၤဘၣ်သးမုာ်တံၢ် တကးဒံးဘၣ်န့ၣ်နီၤ, အဝဲစီၤပၤဖိခွါန့ၣ် အဝဲကနၣ်ဝဲဒၣ်တၢ်သးဝံၣ်ခါအံၤလီၤဂာ် တၢ်ထုးန့ၢ်အသူၣ်အသး, ဘၣ်ဒီးအဝဲဆိကမိၣ်ဝဲဒၣ်လၢအသးဝံၣ်နီၤ, ဟ့ၣ်အ့ၣ်နီၤ, မတၤတဂၤဒ့ကီးဒၣ်ယဲဂၤလဲၣ်နီၤ, အမ့ၢ်သးမ့ၢ် ဒ်သိး အမ့ၢ်သိၣ်လိသးဒီး တၢ်သးစၢၢ်စၢၢ်နီၢ်ကီၢ်လီၤနီၤ. ဖဲန့ၣ်ဘၣ် စီၤပၤဖိခွါန့ၣ်တဲ ဒ်လဲၣ်ဂ့ၤဒ်လဲၣ်ဂ့ၤဒီး သးကဘၣ်လဲၤဝဲဒၣ်လၢပှၤခီ ဒ်သိးပှၤဒ့တၢ်ဒ့ဟးယၤသီၣ်လီၤနီၤ. ဘၣ်ဒီးအဝဲလဲၤနီၤ, လဲၤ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 ဝဲလဲၤကနၣ်ဝဲဒၣ် လဲၤတခီခီ ကနၣ်ဝဲဒၣ်တခီခီ တၢ်ဘၣ်သူၣ်အသးမုာ်တံၢ်နီၤ. ဘၣ်အဝဲလဲၤ လဲၤလဲၤလဲၤဝဲလဲၤဝဲဒၣ် ဘၣ်ဒီးအဝဲထံၣ်ဝဲဒၣ်လၢ ဖုသးပှၢ်အိၣ်တဂၤနီၤ. ဖုသးပှၢ်တဂၤန့ၣ် အဝဲဆ့ၣ်နီၤလၢဟံၣ်မဲာ်ညါဘၣ်ဒီး ဒ့မးဒီး တနၢ်ဘှဲဘှဲဘၣ် သီၣ်မုာ်တံၢ်သီၣ်မုာ်ရၣ်နီၤ. ဘၣ်ဒီး ဖဲန့ၣ်ဘၣ်ဒီး အဝဲထံၣ်ဝဲဒၣ်စီၤပၤဖိခွါဘၣ်ဒီး အဝဲစးသံကွၢ်ဒၣ်စီၤပၤဖိခွါယဲနီၤ, နကဲမတၤလဲၣ်နီၤ, ဘၣ်မနုၤလၢ နတလီၤပှၤကူပှၤကညီ နဘၣ်ဟဲမးလံလဲၣ်နီၤ. ဖဲန့ၣ်ဘၣ်ဒီး စီၤပၤဖိခွါန့ၣ်တဲဝဲဒၣ်လၢ တၢ်တသ့ၣ်ညါဘၣ်နီၤ, သးဟဲဘၣ်ဖဲသဝီတဖျၢၣ်အပူၤဘၣ်ဒီး သးနၢ်ဟူဝဲဒၣ်လၢ ပှၤဒ့တနၢ်သီၣ်ဒီး ဘၣ်ဒီးဘၣ်သးမုာ်တံၢ်ဒီး ဘၣ်ဒီး အဃိန့ၣ်သးဟဲ လူၤဝဲဒၣ်တနၢ်အသီၣ်မး. ဘၣ်ဒီး အဝဲတဲဒၣ် မ့ၢ်နသိၣ်လိသးသ့ယါမး သးဝဲဒၣ် တၢ်သးစၢၢ်စၢၢ်ယါနီၤ, တုၤဒၣ်လၢသးနၢ်ဟူဝဲဒၣ်နတၢ်ဒ့တခါအံၤနီၤ, အမုာ်ဘၣ်သးသးယါနီၤ, နဒ့တၢ်ဖျဲးယါဒီး ဘၣ်ဒီးဖဲန့ၣ်ဘၣ်ဒီး ဖုသးပှၢ်န့ၣ်တဲအီၤ သးကသိၣ်လိနၤမ့ၢ်လဲၣ်, မ့ၢ်သးကသိၣ်လိနၤန့ၣ် မ့ၢ်နမ့ၢ်ဂီၢ်ပှၤမုၢ်ပှၤနီၢ်ယါ. ဘၣ်ဒီး စီၤပၤဖိခွါန့ၣ်တဲဒၣ် အလၢနၤတဘၣ်ကိၢ်တဂ့ၤနီၤ, သးဝဲဒၣ်အံၤ နမ့ၢ်သိၣ်လိသးဒီး သးကဂုာ်ကျဲးစၢးသပှၢ်ကတၢၢ်လီၤနီၤ. ဘၣ်ဒီး ဖုသးပှၢ်န့ၣ် တဲအၢ မ့မ့ၢ်ယဲန့ၣ် သးကသိၣ်လိနၤဒၣ်ဝဲ. ဘၣ်ဒီး အဝဲမံအိၣ်တ့ၢ်ဝဲဒၣ်ဒီးဖုသးပှၢ်န့ၣ်ဖဲန့ၣ်န့ၣ်, မ့ၢ်မုၢ်ဆ့ၣ်ထီၣ်တဂီၤဘၣ်ဒီး ဖုသးပှၢ်န့ၣ် ကိးဆၢထီၣ်လံနီၤ. ဖုသးပှၢ် တၢ်လံၤဖိ နကမၤလိတၢ်မ့ၢ်ဧါ. ဘၣ်ဒီး အဝဲဂဲၤဆၢထၢၣ်နီၤ, နာ်က့အဝဲတကိးလီၤသးလၢစီၤပၤဖိခွါအဃိန့ၣ် ပှၤတသ့ၣ်ညါဘၣ်န့ၣ်ဧါ. ဘျီဒုးဖုသးပှၢ်န့ၣ် အဝဲကိးလီၤတၢ်လံၤဖိနကမၤလိတၢ်မ့ၢ်ဧါ. ဘၣ်အဝဲဂဲၤဆၢထၢၣ်ပျၢ်မဲာ်ပျၢ်နါချ့တံၢ်ဒီး အဝဲဂဲၤဆၢဘျီဒီး အဝဲကဖီၣ်ဝဲဒၣ်တနၢ်ဒီး ဖီၣ်ဝဲတသ့ဘၣ် ခီဖျိလၢ အခီၣ်ဒ့န့ၣ်ဒ်သိးဝဲဒၣ်ကသ့ၣ်နီၤ. အစုဒ့တဲကမၣ်အံၤ အစုဒ့န့ၣ် ဒ်သိးဝဲဒၣ်ကသ့ၣ်အခီၣ်ယဲန့ၣ်မး, အဝဲကဒ့က့ၤတၢ်ဒ်သိးဖီၣ်ဝဲတအါယၤဘၣ်မး ခီဖျိလၢ အဝဲစုန့ၣ်တလီၤဝဲဂၤဝဲဒၣ်ပှၤကညီစုဘၣ်ဒံးဧါ. အဃိဒီးအဝဲဖီၣ်ဝဲဒၣ် တၢ်ဒ့သ့ၣ်ဧါ တၢ်ဒ့ဒ်သိးလၢညါဘၣ်ဘျီဒီး မ့မ့ၢ်လၢဖုသးပှၢ်န့ၣ်ကွၢ်ဒုး တၢ်ဂၤဒုးတပံၢ်ဘၣ် တပံၢ်ဘၣ်. ဖုသးပှၢ်န့ၣ် အိၣ်လၢတၢ်ဃၢၤကနၣ်ကွၢ်လီၤဘျးဘျးလီၤ. တၢ်ပိာ်ခွါဂၤဒုးတပံၢ်ဘၣ် တပံၢ်ဘၣ် ဆိကမိၣ်လၢသးဝံၤလီၤ. ဘျီဖုသးပှၢ်န့ၣ် က့ၤဃီၤဝဲဒၣ်လၢအဒၢးခါပူၤန့ၣ် ဘၣ်ဆၣ်နာ်က့ဒုး မ့မ့ၢ်ကၠီၤပၤဖိခွါဒုးပာ်လီၤဝဲဒၣ်သး ဒ်လဲၣ်ဂ့ၤ ဒ်လဲၣ်ဂ့ၤဒုး သးကမၤလိတုၤလၢန့ၣ်လီၤနီၤ. အဝဲဂုာ်ကျဲးစၢးဝဲယါနီၤ, ဂုာ်ကျဲးစၢးဖီၣ်လိဝဲဒၣ်တနၢ်ဟါန့ၣ်နီၤ. ဘျီဒ့ဝဲဒၣ် ဒီနံၤဒီနၤ ဒီနံၤဒီနၤယါနီၤ. ဒ့ဝဲဝံၤက့ၤဝံၤက့ၤဝံၤက့ၤ ဒီနံၤဒီနၤလီၤနီၤ. အမါတအီၣ်မ့ၤအီထံးလၢၤဘၣ်, အဝဲဂုာ်ကျဲးစၢးဒ့ဝဲသ့တနၢ်ဟါန့ၣ်နီၤ ပတဲမ့ၢ်န့ၣ်. အဝဲဒ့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 ဝဲပတဲမ့ၢ်နီၤ. စးအီၣ်မ့ၤန့ၣ်ဘျီဒီး အဝဲဒ့ဝဲဒၣ် တၢ်သးဝံၣ်သ့ၣ်ဘၣ်တဘျုးယုၢ်ယါနီၤ. ဖဲန့ၣ်ဘျီဒီး ဖုသးပှၢ်န့ၣ် ကွၢ်အါ တၢ်ပိာ်ခွါတဂၤဒ် ကနၣ်မးနီၤ. ဘျီဖဲန့ၣ်ဘျီဒီး ဖုသးပှၢ်န့ၣ် ဟဲလၢအအိၣ်ဘျီ ဖုသးပှၢ်တဲအီၤ တၢ်လံၤခွါ နဒ့ပၠးစၢ်ဖုဖုတဘျီဒ်. ဘျီဒီးအဝဲဒ့ပၠးဝဲဒၣ် ဖုသးပှၢ်န့ၣ်လၢတၢ်ဒ့ဒ်သိး လၢဖုသးပှၢ်န့ၣ်သိၣ်လီၤနီၤ. ပှၢ် ဖုသးပှၢ်ကနၣ်ဒီး တၢ်ပိာ်ခွါတဂၤဒီး ကဘၣ်မ့ၢ်ပှၤမိၢ်ပှၤနီၢ်လီၤနီၤ. ဖဲန့ၣ်ဘျီဒီး ဖုသးပှၢ်တဲအီၤ တၢ်လံၤဧၢနီၤ ဒ်လဲၣ်ဂ့ၤဒ်လဲၣ်ဂ့ၤဒီး ကယဲၢ်မ့ၢ်ဝဲဒၣ် ဒ်သိးတၢ်သးဝံၣ် ကယဲၢ်မ့ၢ်တၢ်လၢတၢ်သးဒ့ဘၣ်ခဲလၢာ်န့ၣ်နီၤ သးကသိၣ်လိပၠးနၤခဲလၢာ်လီၤနီၤ. ဖဲန့ၣ်ဘျီဒီး အဲၣ်ဒိးန့ၣ် ကၠီၤပၤဖိခွါအဲၣ်ဒိးန့ၣ် အဝဲနၢ်ဟူဝဲဒၣ်ယဲန့ၣ် ပှၤသးခုရၣ်နီၤ တဲဒၣ် အ့နီၤ နမ့ၢ်သိၣ်လိသးဒီး သးသးခုနီၢ်ကီၢ်လီၤနီၤ. ဒီးတကးဒံးဘၣ်န့ၣ် သးစံးဘျုးနၤသပှၢ်ကတၢၢ်လၢ နဃုထၢဝဲဒၣ်သးဒ်သိးနပှၤကၠိဖိတဂၤလီၤနီၤ. ဖဲန့ၣ်ဘျီဒီး ဖုသးပှၢ်န့ၣ် သိၣ်လိအီၤတခါဘၣ်တခါလၢဒ်သိးတၢ်ဒ့ တၢ်ဒ့န့ၣ် နကဘၣ်ဒ့ဒ်လဲၣ်ဒ်လဲၣ် ဒ်သိးဖဲန့ၣ်ဘျီဒီး ဖုသးပှၢ်န့ၣ်သိၣ်လိအီၤန့ၣ် သိၣ်လိအီၤတဆီ ဆီ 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 ဆီဘျီဒီး ဖဲန့ၣ်ဘျီ ဖုသးပှၢ်န့ၣ်သိၣ်လိအီၤဝံၤနီၤ. ဖဲန့ၣ်ဘျီဒီး မ့မ့ၢ်လၢ ကၠီၤပၤဖိခွါန့ၣ် အဝဲဒ့နီၤ ဒ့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  practice ဒ်သိး အဝဲမၤဒ့လိဝဲဒၣ်တၢ်န့ၣ်နီၤ. တဘျုးနံၤဘျုးသီဘျီဒီး ပတဲဖဲန့ၣ် အဝဲဒ့ဘၣ်ကၠီနီၤ. ဒ့ဘၣ်ကၠီဘျီဒီး အိၣ်ဒီးဖုသးပှၢ်ဖဲန့ၣ် ပတဲလၢအယံာ်ကထီၣ်ဘးလၢတလါခံလါယါအံၤနီၤ. ဘျီဒီးဖုသးပှၢ်န့ၣ်တဲအီၤဒီး ဖုသးပှၢ်ကဒါန့ၣ် ဟဲဃီၤဒီးလၢအအိၣ်လံနီၤ. ဖုသးပှၢ်န့ၣ်တဲအီၤ တၢ်လံၤခွါဧၢနီၤ တဘျီညါအံၤဒုး တၢ်ဆိကမိၣ်ဒုး နကဘၣ်ဆဲးလဲၤကဒီး နတၢ်လဲၤလၢညါလါသ့နီၤ. ခီဖျိလၢခဲအံၤဒုး နထံၣ်ဧါ သး ဒ်သိးသး တၢ်ကူၣ်ဘၣ်ကူၣ်သ့လၢအအိၣ်ဒီးသးသ့ၣ်တဖၣ်န့ၣ်နီၤ. တၢ်ဒ့တၢ်အူတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အံၤ သးဟ့ၣ်လီၤနၤလၢာ်လံနီၤ. အဃိဒုး ဒ်သိးဝဲဒၣ် နကမၤလိသ့တၢ်အဂီၢ်ဒီး တၢ်ဆိကမိၣ်ဒီး နကဘၣ်ဆဲးလဲၤလၢညါလီၤနီၤ. မ့မ့ၢ်လၢသးဒီး သးကသိၣ်လိနၤအါထီၣ်ဒီး သးသိၣ်လိသ့လၢၤဘၣ်နီၤ. သးတၢ်အိၣ်ဒၣ်ပှဲၤလီၤနီၤ. ဖဲန့ၣ်ဘျီဒီး ကၠီၤပၤဖိခွါန့ၣ်တဲအီၤ အၢ မ့ၢ်ကဲလၢခဲဂီၤမး သးမ့ၢ်ဘၣ်စးထီၣ်လဲၤတၢ်ဒီး သးကလဲၤသ့နီၤ. ခဲဒုးခီဖျိလၢမုၢ်ဟါလံအဃိဒီး သးကမံတ့ၢ်ကဒီးနၤဖဲတနၤ. ဒီးဖုသးပှၢ်တဲအီၤ အၢ နမ့ၢ်မံတ့ၢ်ဒီးမံတ့ၢ်သ့ ဘၣ်နီတမံၤဘၣ်. ဘျီဒီးမုၢ်ဆ့ၣ်ထီၣ် ပတဲလၢချ့လီၤနီၤ. မုၢ်ဆ့ၣ်ထီၣ်လံ မုၢ်ဆ့ၣ်ထီၣ်ဘျီဒီး ဖုသးပှၢ်န့ၣ် ကဆၢထၢၣ်ဖီဒုးအီၣ်ဒုးအီတၢ်ဘျီဒီး ကၠီၤပၤဖိခွါန့ၣ်နီၤ အဝဲတဲဒၣ် ဖုဧၢနီၤ တၢ်ဘျုးဒိၣ်မးလၢဒ်သိး နသိၣ်လိဝဲဒၣ်သးလီၤနီၤ. ခဲဒုး သးဟးဃုမၤလိဝဲဒၣ်တၢ်ကူၣ်ဘၣ်ကူၣ်သ့နီၤ တလၢာ်ဒံးဘၣ်နီၤ. အဃိဒီးသးကဘၣ်ဆဲးလဲၤကဒီးဝဲဒၣ်ဆူညါလီၤနီၤ. ဘျီဒီးအီၤန့ၣ် အဝဲဆဲးလဲၤကဒီးဝဲဒၣ်ဆူညါနီၤ. လဲၤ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 နီၤ ဆဲးလဲၤမးဆဲးလဲၤ ဆဲးလဲၤမးဆဲးလဲၤဝဲဒီး လဲၤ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 ဝဲ လဲၤတုၤဝဲဒၣ်လၢတၢ်လူၢ်တလူၢ်နီၤ. တၢ်လူၢ်တလူၢ်န့ၣ် ဖဲန့ၣ်ဘျီဒီး အဝဲလဲၤတုၤဝဲဒၣ်လၢတၢ်လူၢ်လူၢ်န့ၣ်ဘျီဒီး တၢ်ခံးလီၤန့ၢ်အီၤနီၤ. ဘျီအဝဲပာ်လီၤဝဲဒၣ်သးလၢ တနၤညါဒီး သးကမံနီၤ အိၣ်ဘူးသးလီၤနီၤ. စီၤပၤဖိခွါန့ၣ် အဝဲဒၣ်ပမ့ၢ်တဲန့ၣ် ဖဲအဟဲခါန့ၣ် ဟဲစိာ်ဝဲဒၣ်ဒီးချံးတခိၣ်ယဲနီၤ. ဘျီဒီး မုၢ်ဟါလီၤဘျီဒီးလီၤဂာ် အဝဲမံဝဲမံဝဲဒၣ်လၢသ့ၣ်ခီၣ်ထံးတၢ်လီၢ်တတီၤန့ၣ် မ့ၢ်အိၣ်ဒီး ဆၣ်ဖိကီၢ်ဖိလၢအဒူအဃိယၣ်သ့ၣ်နီၤ ယဆိကမိၣ် ဆၣ်ဖိကီၢ်ဖိလၢအမ့ၢ်ဝဲဒၣ် ဘီၣ်သိၣ်တၤဃီၤတၤကွဲၤသ့ၣ်တဖၣ်န့ၣ် ယဆိကမိၣ်ကအိၣ်ယဲၢ်နီၤ. ဘျီဒီးအဝဲမံနီၤအိၣ်ဖဲန့ၣ်နီၤ မံတတီၤဘျီဒီးလီၤဂာ် တၢ်ဟးယီၢ်သီၣ်ယီၢ်သ့ၣ်လၢသီၣ် ဃဲဃဲဃဲဘျီဒီး စီၤပၤဖိခွါန့ၣ် ကနၣ်ဝဲ ပှၢ်တၢ်မနုၤသီၣ်တခါလဲၣ် လီၤတိၢ်လီၤဆီရၣ်ဒီး သးအိၣ်လၢသးခူသးဝ့ၢ်တၢ်ယဲ သးနၢ်ဟူဘၣ်နီတဘျီလဲၣ်. ဖဲန့ၣ်ဘျီဒီး ဘီၣ်သိၣ်တဒုန့ၣ် အသးဟဲဃီၤမး အသးကဖှီဝဲဒၣ်စီၤပၤဖိခွါဆၢကတီၢ်န့ၣ်နီၤ. စီၤပၤဖိခွါခးဒီးလၢချံးန့ၣ် ချံးဒ်ဆိကမိၣ်ပှၤတနီၤနၢ်ပၢၢ်လၢဒီး ယစဲပၠးတဘၣ်ယံၣ်ဘၣ်နီၤ ချံးဒီး အဝဲဒီး အီၤဒီး အဝဲခးဘျီဒီး အဝဲခးဝဲနီၤ. ဘျီဒီးဘီၣ်သိၣ်တဒုန့ၣ် ရ့းလီၤပူၣ်ဒီး အချံးဧါန့ၣ် ယဆိကမိၣ်လၢအခိၣ်န့ၣ် အမၤဝဲဒီး ဂုၢ်စုၣ်သ့ၣ်ဧါ တၢ်စုၣ်လၢအအၢအသီသ့ၣ်ဧါသ့ၣ်နီၤ ယဆိကမိၣ်. ဘျီဒီးအဝဲခးဝဲဘျီဒီးဘှ့ၣ် အတၢ်ရ့းလီၤမးဖူဒီး ဘၣ်ဒီးအဝဲကူအီၣ်ဝဲဒၣ် ဘီၣ်သိၣ်အညၣ်န့ၣ် ဘၣ်ဒီးအီၣ် ဒ်သိး ကဲတၢ်အီၣ်တၢ်အီသ့ၣ်တအိၣ်လၢၤဘၣ်န့ၣ်ဧါ, ဘၣ်ဒီးအဝဲလၢဟဲခါတဟဲဝံအီၣ်တၢ်နီတမံၤဒီး ဘၣ်ဒီးအဝဲကါအီၣ်ဝဲဒၣ်ဘီၣ်သိၣ်အညၣ်န့ၣ်နီၤ. ဘၣ်ဒီးမုၢ်ဝါထီၣ်ဘၣ် အဝဲဆဲးလဲၤကဒီးလီၤနီၤ, ဆဲးလဲၤဆဲးလဲၤနီၤ, ဆဲးလဲၤဆဲးလဲၤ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 နီၤ ပတဲဖဲန့ၣ်, လဲၤမးလဲၤလဲၤမးလဲၤဘၣ်ဒီး လဲၤတုၤကဒီးဒၣ်လၢ ထံကျိအကပၤယဲန့ၣ် မ့ၢ်အိၣ်ဒီးပှၢ်ဖဲန့ၣ်, ဘၣ်ဒီးဒ်သိးတၢ်ဘှံးတၢ်တီၤအသး ဘၣ်ဒီးအဝဲအိၣ်ဘှံးအိၣ်သါဖဲန့ၣ်တစဲးဘၣ်, ဒ့အီၣ်ထံဒ့အီၣ်နိယါန့ၣ်မး, ဒ့အီၣ်ထံဒ့အီၣ်နိဘၣ်ဒီး အဝဲပာ်လီၤသး သးဘၣ်ဆ့ၣ်နီၤဒ့လိာ်ကွဲဝဲဒၣ် တၢ်ဒ့တဘျီနီၤ, လၢဖုသးပှၢ်န့ၣ်သိၣ်လိသးနီၤ, ဘၣ်ဒီးအဝဲဆ့ၣ်နီၤဝဲဒၣ်လၢလၢခိၣ်ဘၣ်ဒီး အဝဲဒ့မးဒီးတနၢ်ဘှဲဘှဲနီၤ, အတၢ်သီၣ်မုာ်မးနီၤ ဘၣ်ပတဲဖဲန့ၣ်နီၤ, လီၤဂာ်လၢဒ်သိး သ့ၣ်သ့ၣ်တဖၣ်န့ၣ် ဟဲကနၣ်ဝဲဒၣ်တၢ်ဒ့အီၤဒီး ခီဖျိသ့ၣ်သ့ၣ်တဖၣ်န့ၣ် လီၤဂာ်ဟဲအိၣ်ဖှိၣ်အီၤတဖိလိၣ် တဖိလိၣ် တဖိလိၣ် တဖိလိၣ်ဘၣ်ဒီး ဟဲသုးတံၢ်အသးယဲန့ၣ်မး, ဘၣ်ဒီး ဖဲစီၤပၤဖိခွါန့ၣ် အဝဲဒ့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 နီၤ, ဒ့ဝဲဒၣ်တနၢ်ဆၢကတီၢ်န့ၣ်နီၤ ဘၣ်လီၤဂာ်လၢတၢ်သီၣ်ကဒၢကဒၢဘၣ်အီၤလၢ ပှၤညီကိးဝဲဒၣ်တၢ်မၤစၢၤနီၤ ပှၤကိးမၤစၢၤက့ မၤစၢၤက့နီၤ, ဘၣ်ဒီးအဝဲနၢ်ဟူသီၣ်ဝဲဒၣ် မ့ၢ်မတၤကလုၢ်ဂီၤယဲၢ်လဲၣ်, အဝဲနၢ်ဟူဝဲဒၣ်တလံၤတပျၢ်ဝဲ အဝဲပတုာ်က့ၤအတၢ်ဒ့နီၤ, ပတုာ်ဝဲဘၣ်ကနၣ်ကဒီးဝဲတတီၤဖိဘၣ် နၢ်ဟူကဒီးလၢ မၤစၢၤက့ မၤစၢၤက့ အဝဲနၢ်ဟူဝဲဒၣ်လၢ ပှၤကိးဝဲဒၣ်တၢ်မၤစၢၤမး, ဖဲန့ၣ်ဘၣ်ဒီး စီၤပၤဖိခွါန့ၣ် ပာ်လီၤဝဲဒၣ်သးကလဲၤလၢတၢ်ကလုၢ်သီၣ်တခါန့ၣ်နီၤ အအိၣ်နီၤ, ဘၣ်အဝဲလဲၤ လဲၤလဲၤလဲၤဝဲထံၣ်ဝဲဒၣ်လၢလၢဖးဒိၣ်အပူၤနီၤ လၢဝဲဒၣ် ဒ်သိးလ့နီၤ လ့အိၣ်ဝဲဒၣ်ဖဲန့ၣ်တဖျၢၣ်အံၤနီၤ လ့တဖျၢၣ်န့ၣ်အပူၤဒုးဖးဒိၣ်ဖးယိာ်ယါနီၤ, ဘၣ်ဒီး စီၤပၤဖိခွါန့ၣ် ပာ်လီၤဝဲဒၣ်သးလၢကလဲၤဖဲန့ၣ်နီၤ ဘၣ်ဆၣ်သနာ်က့နီၤ တချုးလၢအဝဲလဲၤဘၣ်န့ၣ် အဝဲကွၢ်စူၣ်ဝဲဒၣ် ဒ်သိးလၢလ့အခိၣ်ထိးန့ၣ်လီၤဂာ် အဝဲထံၣ်ဝဲဒၣ်လၢတၢ်ခီၣ်လီၢ်တခါဒုး အိၣ်မးဖးဒိၣ်နီၤ မ့ၢ်တၢ်မနုၤကလဲၤဒီး အဝဲတသ့ၣ်ညါဘၣ်နီၤ အဝဲကွၢ်ဒၣ်တၢ်ခီၣ်လီၢ်တခါဒုး ဒိၣ်တံၢ်နီၤ ဘၣ်ဒီးအဝဲအိၣ်ခူသူၣ်ဖဲန့ၣ်နီၤ အိၣ်ခူသူၣ်ခူသူၣ်ဖဲန့ၣ်ဘၣ် ခူသူၣ်တုၤလၢမုၢ်နၤခီဘၣ်ဒီး အဝဲမံဘၣ်သးဖဲအအိၣ်ခူသူၣ်တၢ်လီၢ်န့ၣ်နီၤ ဘၣ်မုၢ်ဝါထီၣ်အဂီၤခီဘၣ်ဒီး ဒ်သိးလၢဟီၣ်ခိၣ်ဟူးထီၣ်ယါဒူဒူဒူဘၣ်ဒီး အဝဲကွၢ်ဃီၤဝဲဘၣ်ထံၣ်ဝဲဒၣ်လၢဒီတကးဖးတံၢ်တဒုဒီး အမဲကၠူဆွ့နီၤ ဟဲထီၣ်မးလၢလ့ဖျၢၣ်န့ၣ်အပူၤ ကြီကြီကြီ ဒ်သိးကဟးဃုအီၣ်အဆၣ်ယါန့ၣ်အသိးနီၤ လီၤဂီၤခီဘၣ်လီၤဘဲ ဒီတကး လီၤဘဲဝဲဒီး ဟးဃုအီၣ်ဝဲဒၣ်ပှၤကူပှၤကညီ ဆၣ်ဖိကီၢ်ဖိသ့ၣ်အသိးနီၤ ဘၣ်ဒီး ကစီၤပၤဖိခွါန့ၣ် အဝဲကွၢ်ဝ့ၢ် ဒိတကးတခါအံၤဒီး သးတၢ်မူပူၤဒုးသးထံၣ်ဘၣ်တၢ်ယဲနီတဘျီဒီး တၢ်စၢၤနီၢ်ဒိၣ်နီၢ်ထီတၢ်လဲၣ် မ့ၢ်ကဲယဲၢ်ဝဲတၢ်မနုၤလဲၣ် ကစီၤပၤဒုးတသ့ၣ်ညါဝဲဘၣ်နီၤ အကဲဒိတကးဘၣ်နီၤ တသ့ၣ်ညါဝဲဒၣ်လၢအတၢ်အီၣ်ဝဲဒၣ်ပှၤကူပှၤကညီဘၣ်နီၤ ဖဲန့ၣ်ဝံၤပတဲဖဲန့ၣ်နီၤ ကစီၤပၤဖိခွါန့ၣ် အဝဲအိၣ်ခိးကွၢ်လီၤ ခိးကွၢ်မ့ၢ် ဒီတကးတဒုအံၤကလဲၤဆံးလဲၣ်နီၤ မ့ၢ်လဲၤအခံမ့ၢ်ကဒၢဒီး အဝဲပာ်လီၤဝဲဒၣ်သးကလဲၤဝဲန့ၣ် ကွၢ်စၢ်လၢ လ့ဖျၢၣ်န့ၣ်အကိာ်ပူၤနီၤ စီၤပၤဖိခွါန့ၣ် အဝဲပာ်လီၤဝဲဒၣ်သးယဲန့ၣ် ဘၣ်ဒီး ဒီတကး ဂဲၤဆၢထၢၣ်ဘၣ်ဒီး ဒ်သိးဟးဃုအီၣ်ဆၣ်ယါန့ၣ်အသိးနီၤ မ့ၢ်စီၤပၤဖိခွါဒုးဖဲလၢဒီတကးလဲၤပူၤဒီးအဝဲ လဲၤဃီၤဝဲဒၣ်ကယီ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 ဘၣ်ဒီး လဲၤဝဲနုာ်ဝဲဒၣ်လၢလ့ပူၤနီၤ လဲၤဝဲနုာ်လ့ပူၤန့ၣ်လီၤဂာ်တၢ်ခံးဆွံနီၤ မ့ၣ်အူအိၣ်မးလီၤ ဒ်သိး ပူၤတီၤပူၤတီၤယဲန့ၣ်လီၤမး ဒီးၡိသ့ၣ်အအိၣ်ပူၤတီၤပူၤတီၤယဲန့ၣ်လီၤမး ဘၣ်ဒီး အဝဲကွၢ်ပှံၢ်တၢ်တၢ်ခံးဆွံတၢ်ထံၣ်အနီတမံၤဒီး ဘၣ်အဝဲဟံးထီၣ်ဝဲဒၣ် ၡိဖဲအအိၣ်လၢလ့ပူၤန့ၣ်တစဲးဘၣ်ဒီး အဝဲလဲၤကၠီၤဝဲနီၤ လဲၤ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 ဘၣ်လဲၤဝဲနုာ်ဝဲဒၣ် တုၤဝဲဒၣ်လၢ လ့ဖျၢၣ်န့ၣ် အကိာ်ပူၤဝဲပှံၢ် ထံၣ်ဝဲဒၣ်လၢ နီၢ်ပၤမုၣ်တဂၤဒီး နာ်က့ အဝဲတသ့ၣ်ညါဝဲဘၣ်နီၤ အဝဲကွၢ်ပှံၢ် တၢ်ပိာ်မုၣ်တဂၤဒီး ပှံၢ်လီၤအဲၣ်လီၤကွံတံၢ်ဒီး အဝဲဒ်သိးလၢအဲၣ်ဘၣ်ခူသူၣ်ဝဲယဲနီၤလီၤ လီၤလၢအဲၣ်ဘၣ်ခူသူၣ်ဝဲယဲလီၤနီၤ အဝဲကွၢ် တၢ်ပိာ်မုၣ်တဂၤဒီး ဖးလီၤအဲၣ်လီၤကွံဘၣ်ယါနီၤ ဘၣ်ဒီးဒ်သိးအဝဲအဲၣ်ဘၣ်ဝဲယဲလီၤနီၤ ဖဲန့ၣ်ဘၣ်ဒီးအဝဲလဲၤလဲၤလဲၤဘၣ်ဒီး တုၤလၢနီၢ်ပၤမုၣ်ပှၢ်န့ၣ် အဝဲထံၣ်အီၤတဲ ဝ့ၢ်ခွါဒီးသးတထံၣ်မး ပှၤကူပှၤကညီဟဲဖဲနီတဂၤမၢနီၤ နဲနဟဲမၤလံအီၤ နကသံနီၤ ဖဲန့ၣ်ဘၣ်ဒီး စီၤပၤဖိခွါတဲအီၤ တၢ်ကသံယါလဲၣ် နဘၣ်ကွၢ်နီတမံၤတဂ့ၤ ဒ်သိးနၤန့ၣ် သးကမၤပူၤဖျဲးနသးသမူနီၤ ဘၣ်ဒီးအဝဲလဲၤဝဲဒၣ်လၢနီၢ်ပၤမုၣ်ဂၤန့ၣ် အအိၣ်ဘၣ်ဒီး အဝဲ စံးဝဲဒၣ်နီၢ်ပၤမုၣ်ဖိ ဒီးနဟဲအိၣ်မးလၢလၢပျၢၤအပူၤ နတပျံၤတၢ်ယါနီၤ ဘၣ်ဒီး နီၢ်ပၤမုၣ်ဖိန့ၣ်တဲပျးအီၤလၢ တမ့ၢ်ဘၣ်နီၤ ဖဲ အိၣ်တဘျီနီၤ တၢ်မိၢ်တဲသးလၢတဘၣ်ဟးထီၣ်လၢတၢ်ချၢတဂ့ၤနီၤ အဃိန့ၣ် သးဝဲဒၣ်အံၤ စးလၢသးဒိၣ်ထီၣ်န့ၣ် သးတဟးဘၣ်ဝဲဒၣ်လၢဒ်သိး ဝ့ၢ်ချၢနီတဘျီဘၣ်အဃိန့ၣ် သးအဲၣ်ဒိးဟးမးနီၤ သးအဲၣ်ဒိးထံၣ်ဝဲဒၣ်တၢ်ဃံတၢ်လၤသ့ၣ်တဖၣ်နီၤ ဘၣ်သးဟဲခူသူၣ်ဝဲဒၣ်န့ၣ် သးဟဲခူသူၣ်ဝဲသးဟးတဖဲသးလိာ်ကွဲအဆၢကတီၢ်န့ၣ်နီၤ သးကွၢ်ဝဲဒၣ် ဒ်သိးနံဆၢတၢ်ဘၣ်တ့သ့ၣ်တဖၣ်န့ၣ် လီၤအဲၣ်လီၤကွံထုးန့ၢ်ဝဲဒၣ်သးသူၣ်သးသးဒိၣ်မးမး ဒီးသးကွၢ်ဘၣ်လီၤဂာ်ဒ်သိးလၢ ဒီးသးကသါဘၣ်ကလံၤဆှံသ့ၣ်တဖၣ်န့ၣ် အတၢ်မုာ်ဘၣ်သးဒိၣ်မးနီၤ တုၤဒၣ်လဲာ်လၢသးတမၤတအဲၣ်ဒိးက့ၤလၢဟံၣ်ဘၣ်နီၤ ဖဲန့ၣ်အဆၢကတီၢ်န့ၣ်နီၤ လၢတၢ်တပာ်သူၣ်ပာ်သးအပူၤန့ၣ် သးသ့ၣ်ညါဘၣ်နီၤ လီၤဂာ်လၢပှၤဟဲယီၢ်သီၣ်ဝဲဒၣ်ဟီၣ်ခိၣ်ယီၢ်ဖးဒိၣ်ဒီးတကးဖးတံၢ်ဒုးန့ၣ် တၢ်ဟဲ ဖီၣ်သးဘၣ်ဒီး အတၢ်ဟဲက့ၤဒုးဃာ်သးဖဲလီၤနီၤ. အဃိန့ၣ်ဘၣ်ဒီး တၢ်တထံၣ်ဘၣ်သးမိၢ်သးပၢ်လၢၤဘၣ်နီၤ, မ့ၢ်နမၤစၢၤသးသ့ဧါနီၤ. ဘၣ်ဒီးစီၤပၤဖိခွါတဲအီၤ, သးကမၤစၢၤနၤ, တသ့ဖဲအသ့ဒီးသးကမၤစၢၤနၤလီၤနီၤ. ဘၣ်ဆၣ်သနာ်က့ဒီး မ့ၢ်နထံၣ်ဝဲဒၣ်သီခွဲးယါနီၤ, ခီဖျိလၢပှၤလီၤဃာ်အီၤဒီးသီခွဲးဖးဒိၣ်တဖျၢၣ်နီၤ. ဘၣ်ဒီးနီၢ်ပၤမုၣ်ဖိတဲအီၤလၢ သီခွဲးဖးဒိၣ်န့ၣ်နီၤ အိၣ်ဝဲဒၣ်လၢဒီတကးကိးဘိလိၤနီၤ. ဘၣ်ဒီး စီၤပၤဖိခွါတဲအီၤ, ဒီးအိၣ်လၢဒီတကးကိးဘိလိၤ ပလဲၤဟံးသ့ဝဲလဲၣ်နီၤ. ဖဲန့ၣ်မးနီၢ်ပၤမုၣ်ဖိန့ၣ် အသးလီၤဘှံးနီၤ. ဘၣ်စီၤပၤဖိခွါဒီး ဂုာ်ကျဲးစၢးလီၤနီၤ. ဂုာ်ကျဲးစၢးဒ်သိး ကမၤလီၤပှီၢ်ကွံာ်ဝဲဒၣ် သီခွဲးလၢဒီတကးလီၤဃာ်ဝဲဒၣ်နီၢ်ပၤမုၣ်ဖိတဂၤန့ၣ်နီၤ. ဘၣ်ဒီးအဝဲတီၢ်ဝဲဒၣ်ဒီးလၢဧါလံဧါ, တီၢ်ဝဲဒၣ်ဖဲလဲၣ်တီတီနီၤ. တီၢ်ဝဲဘၣ်ဆၣ်သနာ်က့ဒီး သီခွဲးခါန့ၣ်တအိးထီၣ်သးဘၣ်နီၤ. ဘၣ်ဒီးစီၤပၤဖိခွါဒီး တၢ်ကီဘၣ်အီၤလံနီၤ. အ့နီၤ တၢ်ကီဘၣ်လံ ဘၣ်ဒီးအဝဲဆိကမိၣ် တဘျီညါဒ်သးကဘၣ်မၤက့ၤယါလဲၣ်နီၤ. ဘၣ်မ့ၢ်လၢနီၢ်ပၤမုၣ်ဖိဒီး အဝဲ ဟါလီၤခီဒ်သိးလၢဟါလီၤခီဘၣ်ထီၣ်ကယီယီလံဝဲ အဝဲပျံၤထီၣ်တၢ်ဒ့ဒ့ဒိၣ်ထီၣ် ဒ့ဒ့ဒိၣ်ဝဲတဲ, ခွါဧၢနီၤ, နၤန့ၣ်က့ၤထီၣ်လၢတၢ်ချၢဂၤဂၤန့ၣ်ကသံနီၤ. ဒီးစီၤပၤဖိခွါန့ၣ်တဲအီၤ, နၤန့ၣ် သးကမၤပူၤဖျဲးနသးသမူတုၤအါန့ၣ်လီၤနီၤ, မ့ၢ်တန့ၢ်န့ၣ်နီၤ သးဝဲဒၣ်အံၤ သးတကိးလီၤသးသးလၢကစီၤပၤဖိခွါဒီး သးတက့ၤထီၣ်ဝဲဒၣ်လၢတၢ်ချၢဘၣ်နီၤ. ဖဲန့ၣ်ဘၣ်ဒီး ဒီတကးန့ၣ် ဟဲက့ၤချုးန့ၢ်အီၤတုၤနီၤ. ဖဲလၢ ဒီတကးဟဲက့ၤဧါန့ၣ်နီၤ တဲဝဲဒၣ်, အံၤဒီးတၢ်နၢမူနၢဆှီဘၣ်သးလၢ ဒ်သိးလၢနၢဘၣ်ဝဲဒၣ်ပှၤကညီကၠိယါန့ၣ်သုနီၤ. အဝဲဒ်သိးတၢ်နၢမူနၢဆှီဘၣ်အီၤယါန့ၣ်ဘၣ်ဒီး လီၤဂာ်လၢ တၢ်ဖၢလီၤဘဲယါဒီး ဘၣ်အဝဲ က့ၤက့ၤဝဲန့ၣ်ဝဲဒၣ်လၢလ့ပူၤဘၣ်ဒီး ထံၣ်မးဝဲလၢစီၤပၤဖိခွါတဂၤန့ၣ်မး. ဘၣ်ဒီးတဲဝဲ အလါနၤ, တၢ်မ့ၢ်သ့ၣ်ညါမး သးတဟးဃုအီၣ်သးဆါဘၣ် နဟဲဒၣ်ဟီလၢသးတၢ်လီၢ်တၢ်ကျဲယါဒီး သးကအီၣ်သ့နၤယဲနီၤ. မ့မ့ၢ်လၢစီၤပၤဖိခွါန့ၣ်နီၤ အဝဲဒီး ပျံၤတၢ်နာ်က့ပျံၤတၢ်နီၤ, ဘၣ်ဆၣ်နာ်က့ဒီး လၢအခိၣ်ဒူးန့ၣ် ဟဲထီၣ်တကွဲးနီၤ. ဘၣ်ဒီးအဝဲ တဲဝဲဒၣ်တချုးလၢနီၢ်ကီၢ်သးန့ၣ် ခိးဒံးသးကဒ့ပၠးဝဲနၤ တၢ်လၢ ဒ်သိး တၢ်ဒ့တခါနီၤ, တနၢ်တခါမး. ဖဲန့ၣ်ဘၣ်ဒီး အဝဲစးထီၣ်ဒ့ဝဲဒၣ်တနၢ်န့ၣ်နီၤ. မ့မ့ၢ်လၢဒီတကးအီၤဒီး တဲဝဲဒၣ် စီၤပၤဖိခွါယဲနီၤ, ဟ့ အ့ဒီးနၤတဂၤဒုးနီၤ, နဒ့တၢ်မုာ်ယါနီၤ, ဒ့ဒ်သးကကနၣ်တဘျီ သးဝဲဒၣ်သးအဲၣ်ဝဲဒၣ်ဒ်သိး ပှၤဒ့ဝဲဒၣ်တနၢ်ဒိၣ်မးနီၤ. ဖဲန့ၣ်ဝဲစီၤပၤဖိခွါန့ၣ် ဒ့ပၠးန့ၢ်ဝဲဒၣ်အီၤတနၢ်န့ၣ်နီၤ. စီၤပၤဖိခွါဒ့မးဒ့ ဒ့မးဒ့နီၤ, ဒ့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 ဘၣ်ဒီး မ့ၢ်ဒီတကးဒုး ကနၣ်မ့ၢ်ကနၣ် ကနၣ်မ့ၢ်ကနၣ် ကနၣ်ဝဲဒၣ်ပှၢ် ပှၤတဂၤဒုးဒ့တၢ်ဒုးဖးထံဆး. ဘၣ်ဒီးဒီတကးတဲအီၤ နၤဒုးသးကမၤပူၤ, နၤဒုး နဒ့န့ၢ်သးတနၢ်မ့ၢ်ဝံၤ နက့ၤထီၣ်သ့လီၤနီၤ, သးတအီၣ်နၤဘၣ်နီၤ. ဖဲန့ၣ်ဘၣ်ဒီး မ့မ့ၢ်လၢနီၢ်ပၤမုၣ်ဖိဒီး ပျံၤတၢ်ဒ့ဒ့ဒိၣ်လီၤနီၤ, ပျံၤတၢ်မးပျံၤတၢ်နီၤ. အဝဲတဲခွါဧၢနီၤ နကဘၣ်မၤစၢၤသးတုၤလၢအန့ၣ်လီၤနီၤ. ဖဲန့ၣ်ဘၣ်စီၤပၤဖိခွါတဲအီၤ တဘၣ်နီတမံၤဘၣ် သးကမၤစၢၤနၤလၢအဂ့ၤကတၢၢ်လီၤနီၤ. ဘၣ်ဒီးအဝဲတဲကသုလီၤသးခံဂၤန့ၣ်မး. မ့မ့ၢ်စီၤပၤဖိခွါဒီးဒ့ဝဲဒၣ်တနၢ်နီၤ, ဒ့တနၢ်န့ၣ် ဒ့သီၣ်ဒ့ဒီးဒ့မုာ်ထီၣ် ဒ့ဒ့မုာ်ထီၣ်နီၤ. ပှၢ်သီၣ်မုာ်တံၢ်နီၤ, ဒ့ဒ့မုာ်ထီၣ် ဒ့ဒ့မုာ်ထီၣ်ဝံၤဒီး ဖဲန့ၣ်ဘၣ် နီၢ်ပၤမုၣ်ဖိဒီး အဝဲပျံၤတၢ်ဒ့ဒ့ဒိၣ်လီၤနီၤ. ဖဲအဝဲဒ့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 တနၢ်ဘၣ်ဒီး ပတဲဒီတကး တဒုန့ၣ် အဝဲကနၣ်ဝဲဒၣ် ပှၤဒ့ဝဲဒၣ်တနၢ်ခါအံၤဝံၤဘၣ်ဒီး အဝဲမံဘၣ်ဝဲဒၣ်အသးန့ၣ် ဒီတကးတဒုန့ၣ် အဝဲမံဘၣ်ဝဲဒၣ်အသးဘၣ်ဒီး ဖဲန့ၣ်အဆၢကတီၢ်န့ၣ်နီၤ စီၤပၤဖိခွါအဲၣ်ဒရၢတဂၤန့ၣ် အဝဲဒၣ်လဲၤဟံးန့ၢ်ဝဲဒၣ်သီခွဲးလၢ ဒီတကးဘိန့ၣ် အကိာ်ဘိလိၤနီၤ. မ့ၢ်သီခွဲးဖဲလဲၣ်တဘိလၢအဝဲတသ့ၣ်ညါဘၣ်နီၤ. ဘၣ်ဒီးသီခွဲးအိၣ်မးလၢဒီတကးကိာ်ဘိလိၤဘျုးဘိယါဒီး ဘၣ်အဝဲက့ၤအိးထီၣ်ဝဲဒၣ် တဘိဘိတန့ၢ်န့ၣ် ခံဘိဘိတန့ၢ် အဝဲက့ၤအိးထီၣ်န့ၢ်ဝဲဒၣ်နီၢ်ပၤမုၣ်ဖိ အသီခွဲးလၢဒီတကးလီၤဃာ်အဖျၢၣ်န့ၣ် အိးထီၣ်ဝဲတဘိဘိတန့ၢ်န့ၣ် ခံဘိတဘိတန့ၢ်န့ၣ် အိးထီၣ်အိးထီၣ်အိးထီၣ်တၢ်ဘူးကလၢာ်အီၤဒီး ဘၣ်လၢခံကတၢၢ်တဘိဘၣ်ဒီး အိးထီၣ်ဝဲန့ၢ်ကယီနီၤ. အိးထီၣ်ဝဲန့ၢ်ဝံၤဒီး နီၢ်ပၤမုၣ်ဖိတဲအီၤ မၤမ့ၢ်ချ့ခွါဧၢ ပကဘၣ်စံၣ်အီၤလၢတၢ်ချၢလီၤနီၤ. ဘၣ်ဒီးအဝဲသ့ၣ်ခံဂၤန့ၣ် ဖီၣ်လီၤသးစုဘၣ်ဒီး စံၣ်ထီၣ်ဝဲဒၣ်လၢတၢ်ချၢနီၤ. စံၣ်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 ဝံၤဒီး အိၣ်တတီၤဖိဘၣ်ဒီးတကးန့ၣ် ဖုသ့ၣ်နီၣ်ထီၣ်ဝံၤဒီး ကွၢ်ဝဲဒၣ်အၢ ပှၤခံဂၤလီၤမၢ်လၢာ်ဒီး ဘၣ်ဒီးတကးဒီးသးပှ့ၤထီၣ်ဘၣ်ဒီး ဒီတကးပာ်လီၤသးလၢကလူၤအီၤလီၤနီၤ. ဒီးတကးဒီးလူၤလီၤနီၤ. ဒီးတကးဟဲစံၣ်မးဟီၣ်ခိၣ်ဟူယါမး ဝူဝူဝူ ဟဲစံၣ်မး ဒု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  ဟဲလူၤဝဲဒၣ် နီၢ်ပၤမုၣ်ဖိဒီးစီၤပၤဖိခွါခံဂၤန့ၣ် လူၤလူၤလူၤဘၣ်ဒီး နီၢ်ပၤမုၣ်ဖိတဂၤန့ၣ်နီၤ တၢ်ဘှံးအသးကဒီးသ့ၣ်ညါယံၣ်ဘၣ် တၢ်ဘှံးအသးဝဲ အဝဲဃ့အိၣ်ဘှံး ဃ့အိၣ်ဘှံးဝဲဖဲန့ၣ် အဆိကမိၣ်ဝဲဒၣ်လၢဒီးတကးတဟဲလူၤအီၤလၢၤဘၣ်နီၤ. ဖဲန့ၣ်ဘၣ် ပတဲဖဲန့ၣ်ဘၣ်ဒီး ဒီးတကးဟဲတုၤနီၤ. ဒီးတကးဟဲတုၤဘၣ်ဒီး ဒီးတကးတဲဝဲဒၣ် သုခံဂၤဒီး သုကဲဘၣ်ဒၣ်သးတၢ်အီၣ်ဆၣ်လီၤမး. ဘၣ်ဒီး စီၤပၤဖိခွါတဲအီၤ သုယုၢ်ယၤ သးကဲဘၣ်ဒၣ်နတၢ်အီၣ်ဆၣ်အဂီၢ်ဒီး နမ့ၢ်အဲၣ်ဒိး try ဒီးသးဒီးန try သ့နီၤ. ဒီးနမ့ၢ်ဘူၣ်ဒီး ဒုးသုကကိးဒုးယဲန့ၣ်မး အဝဲကတဲဝဲယဲန့ၣ်သ့နီၤ. ဖဲန့ၣ်ဘၣ် စီၤပၤဖိခွါန့ၣ် အဝဲတဲဒၣ် နီၢ်ပၤမုၣ်ဖိန့ၣ် အိၣ်လၢသးလီၢ်ခံနီၤ. ဖဲန့ၣ်ဘၣ်ဒီး စီၤပၤဖိခွါန့ၣ် အဝဲဒ့ကဒီးဝဲဒၣ်တနၢ်လီၤနီၤ. ဘၣ်ဒီးဒီးတကးတဲအီၤ နဒ့တနၢ်န့ၣ် နဆိကမိၣ်နကမၤမံသးန့ၣ်နီၤ. ခဲအံၤတဘျီဒီး နဒ့ဖဲလဲၣ်ဒ့ဒ့တန့ၢ်ဘၣ်နီၤ သးတမံဘၣ်မး. ဖဲန့ၣ်ဝံၤဒီး စီၤပၤဖိခွါန့ၣ် အဝဲတခဲဝဲဘၣ်နီၤ, တကနၣ်ဃုာ်ဝဲဘၣ်မး, တကနၣ်ဃုာ်ဝဲဘၣ်ဘၣ်ဒီး အဝဲဆဲးဒ့လီၤ, ဆဲးဒ့လီၤအတနၢ်လီၤနီၤ, ဒ့ဒ့ဒ့ဝံၤဒ်သိး သ့ၣ်ဖိဝၣ်ဖိပျံၤမုၢ်သ့ၣ်တဖၣ်န့ၣ် ဟဲဘူးထီၣ်ဘူးထီၣ်ဘူးထီၣ်နီၤ. ဖဲန့ၣ်အဆၢကတီၢ်ဝံၤဒီး မ့မ့ၢ်လၢဒိးတကးဒုန့ၣ် အဝဲပံးဝဲဒၣ်အနၢ်နီၤ, ဒ်သိးသုတနၢ်ဟူဝဲဒၣ် စီၤပၤဖိခွါဒ့တၢ်တဂ့ၤနီၤ, အဝဲပံးတ့ၢ်အနၢ်မးမးနီၤ, ဘၣ်ဟဲဃီၤမး ကြုၢ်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  ဟဲဃီၤဘူးကတုၤအီၤဒီး မ့မ့ၢ်စီၤပၤဖိခွါဒု ဆဲးဒ့ဆဲးဒ့ဆဲးဒ့ဝံၤဒီး ပတဲဖဲန့ၣ်နီၤ, သ့ၣ်ဂံၢ်ဝၣ်ကွဲသ့ၣ်တဖၣ်န့ၣ် လီၤဂာ်လၢဟဲဒိကနၣ်ဝဲဒၣ် စီၤပၤဖိခွါဒ့တၢ်ယံၤနီၤ, ဘၣ်ဒီးဟဲဘံဝဲသ့ၣ်အီၤ ဒိးတကးဒုန့ၣ်နီၤ, ဒိးတကးဒုန့ၣ် ဟူးတန့ၢ်လၢၤ, ဘံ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  ဒိးတကး ဒိးတကးဒုန့ၣ် ကသါပၢၢ်ပၢၢ်တပၢၢ်ပၢၢ်လီၤဒီး ဘံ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 ဝံၤ ဒိးတကးဒုန့ၣ် ဘၣ်လံ တလိၣ်ဒ့လၢၤ တလိၣ်ဒ့ဒီးတနၢ်လၢၤဘၣ်နီၤ. ဘၣ်ဒီးစီၤပၤဖိခွါတဲအီၤ သးမ့ၢ်ပာ်မူနၤဒု လၢခံဒု နကမၤကီမၤခဲဝဲဒၣ် ပှၤဒူဖိသဝီဖိတကးဒံးဘၣ်န့ၣ် သးထံဖိကီၢ်ဖိတကးဒံးဘၣ်န့ၣ်နီၤ, ပှၤမ့ၢ်ဟဲဘၣ်လၢနတၢ်လီၢ်တဂၤဂၤန့ၣ် နကအီၣ်တူၢ်အီၣ်လီၤပှၤညီလီၤနီၤ, အဃိသးပာ်မူနၤသ့ဘၣ်နီၤ. မ့ၢ်နီၤ စီၤပၤဖိခွါဒု ဆဲးဒ့ဆဲးဒ့ဆဲးဒ့ဝဲဒၣ်အတနၢ်ဖျၢၣ်နီၤ, ဆဲးဒ့ဆဲးဒ့ဘၣ်ဒီး ပတဲဖဲန့ၣ် ဒိးတကးလီၤဃံသံနီၤ, ပျံၤမုၢ်ဧါန့ၣ် ဘံဝဲဒၣ်ဒိးတကးတဒုန့ၣ် ဘၣ်ဒီးဒိးတကးဒုန့ၣ်လီၤဃံသံ, ဘၣ်ဒီးပတဲဖဲန့ၣ်နီၤ, နီၢ်ပၤမုၣ်ဖိန့ၣ် အဝဲစံးဘျုးဘၣ်က့ၤဝဲဒၣ် စီၤပၤဖိခွါဒိၣ်မးတဲနီၤ, မ့မ့ၢ်လၢနဃိဘၣ်ဒီး သးဝဲဒၣ်ဒီးသးသံလီၤမး. ဘၣ်ဒီးစီၤပၤဖိခွါတဲအီၤတဘၣ်နီတမံၤဘၣ်နီၤ. ဖဲန့ၣ်ဘၣ် အဝဲသ့ၣ်ခံဂၤန့ၣ် လီၤလၢအဲၣ်ဘၣ်လိာ်သးလၢထံၣ်လိာ်သးဆၢကတီၢ်လံနီၤ. ဘၣ်ဒီးစီၤပၤဖိခွါန့ၣ် အဝဲဃ့ဝဲဒၣ်နီၢ်ပၤမုၣ်ဖိတဂၤန့ၣ် ဘၣ်ဒီး ဖဲအဝဲဃ့ဝဲဒၣ်နီၢ်ပၤမုၣ်ဖိတဂၤန့ၣ်ဝံၤနီၤ, ဘၣ်ဒီးဒိးတကးဒုန့ၣ်လီၤဃံသံအဆၢကတီၢ်န့ၣ်နီၤ, စီၤပၤဖိခွါလၢအနၢ်ကဲဝဲဒၣ် ကသ့ၣ်နၢ် ဘၣ်ဒီးအစုကဲဝဲဒၣ်ကသ့ၣ်အခီၣ်န့ၣ် လီၤမၢ်ကွံာ်ဝဲဒၣ်တဘျီဃီလီၤနီၤ. ဒိးတကးဒုန့ၣ်သံဝံၤဒီး အဝဲဒၣ်စီၤပၤဖိခွါန့ၣ် အဝဲကဲထီၣ်က့ၤဝဲဒၣ်လၢပှၤကူပှၤကညီဂ့ၤဂ့ၤဝါဝါလီၤအဲၣ်လီၤကွံတဂၤလီၤနီၤ. ဖဲန့ၣ်ဘၣ်ဒီး အဝဲဖီၣ်ဃုာ်လီၤက့ၤဝဲဒၣ်သးဒီးနီၢ်ပၤမုၣ်ဖိခံဂၤန့ၣ်နီၤ. ဖဲလီၤသးအံၤဘၣ်ဒီး အဝဲ စီၤပၤဖိခွါန့ၣ် အဝဲက့ၤဆိဝဲဒၣ်လၢနီၢ်ပၤမုၣ်ဖိအမိၢ်အဟံၣ်နီၤ. ဘၣ်ဒီးကတဲပၠးဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးလၢနဖိမုၣ်န့ၣ် ဒိးတကးဖီၣ်နတၢ်ယဲန့ၣ်ကဘၣ် ဘၣ်ဒီးသးလဲၤမၤပူၤဖျဲးကန့ၣ်ကဘၣ်မး. ဖဲန့ၣ်ဘၣ်ဒီးနီၢ်ပၤမုၣ်ဖိန့ၣ် အပူၤဖျဲးနီၤ. ဖဲန့ၣ်ဘၣ်ဒီး အဝဲဃ့ဝဲဒၣ်ခွဲးလၢကဒုးတ့ဒုးဖျီဝဲဒၣ်အဖိမုၣ်န့ၣ်လီၤနီၤ. ဒီးစီၤပၤဖိခွါန့ၣ်လီၤနီၤ. ဘၣ်ဒီးကးဒံးဘၣ်န့ၣ်နီၤ စီၤပၤဖိခွါတဂၤန့ၣ်နီၤ အဝဲက့ၤဝဲဒၣ်လၢအခူအဝ့ၢ်နီၤ. က့ၤလၢအခူအဝ့ၢ် က့ၤတဲဘၣ်ဝဲဒၣ်အမိၢ်အပၢ်ဘၣ်ဒီး ပှ့ၢ်ပှၤဒူဖိသဝီဖိသ့ၣ်တဖၣ်န့ၣ် ထံၣ်ဘၣ်ဝဲဒၣ်အီၤဘၣ်ဒီး ကွၢ်ဒၣ်အံၤ အကစၢ်စီၤပၤတဂၤအံၤ စီၤပၤဖိခွါတဂၤအံၤ တဒ်သိးလၢညါလၢၤဒီး အစုအခီၣ်အနၢ်သ့ၣ်တဖၣ်န့ၣ် တဒ်သိးလၢညါလၢၤဘၣ်နီၤ. လီၤဂာ်ဒ်သိးပှၤကညီမုၢ်ဆ့ၣ်မုၢ်ဝါအသိးအံၤလီၤနီၤ. ဖဲန့ၣ်ဝံၤဒီး ဖဲလၢအမိၢ်အပၢ်ခံဂၤန့ၣ် ထံၣ်ဒီးတဘျီဃီန့ၣ် အမိၢ်ပၢ်သူၣ်ခုသးခု နမူအီၤကလၢ်ပာ် အမိၢ်ပၢ်ထံၣ်အီၤဘၣ်ဒီးသူၣ်ခုသးခုလၢအဖိခွါန့ၣ် ကကဲက့ၤဝဲဒၣ်ပှၤမူးပှၤနီၢ်ပှၤဂ့ၤပှၤဝါမး. ဘၣ်ဖဲန့ၣ်ဘၣ်ဒီး အဝဲတဲဘၣ်ဝဲဒၣ်အမိၢ်လၢသးဝဲဒၣ် သးအဲၣ်ဘၣ်ဝဲဒၣ်နီၢ်ပၤမုၣ်တဂၤနီၤ လၢမုၢ်ထီၣ်နီၢ်ပၤမုၣ်တကပၤန့ၣ်နီၤ. သးအဲၣ်ဘၣ်အဃိန့ၣ် ပကဒုးတ့ဒုးဖျီသးမ့ၢ်နအဲၣ်ယၤနီၤ. ဒီးအမိၢ်ကွၢ်ဒၣ်အၢ ဒီးဖိခွါ ခဲအံၤဒီး နသ့ၣ်ဘၣ်လၢနဆီဟံၣ်ဆီဃီယ့လံနီၤ. ဖဲန့ၣ်ဘၣ်ဒီး အမိၢ်အပၢ်ဒီး စီၤပၤအခူအဝ့ၢ် လၢနံၤတဝ့ၢ်ဒီးလ့တဝ့ၢ်နီၤ အဝဲဒုးတ့ဒုးဖျီဝဲဒၣ်အဖိမုၣ်ဒီး နသ့ၣ်အတၢ်လီၤမ့ၢ်ဧါ စီၤပၤဒီး စ့အိၣ်ကျိၣ်အိၣ်ဒီဒူၣ်ဒီထၢနီၤ ဘၣ်အီၣ်မုၢ်အီၣ်ပှဲၤဒီဒူၣ်ဒီထၢလီၤလိၣ်လီၤလးနီၤ. ဖဲန့ၣ်ဝံၤဒီး ဒုးဖျီက့ၤဝဲဒၣ် အဖိခွါဒီးနီၢ်ပၤမုၣ်ဖိ စီၤပၤဖိခွါန့ၣ် ဖျီဝဲဒၣ်အသးဝံၤဘၣ်ဒီး တၢ်တဲ ဘၣ်အဝဲသ့ၣ်န့ၣ် အိၣ်မုာ်ဆိးပၢၤက့ၤဝဲဒၣ်န့ၣ်နီၤ. ဘၣ်ဒီးတၢ်တဲပူတယုၢ်ကတၢၢ်ဝဲဒၣ်ဒ်လီၤနီၤ. လၢခံသ့ၣ်ပှၤတဟဲမၤတၢထီၣ်ဝဲဒၣ်အခူအဝ့ၢ် ဒီးဒိးတကးသ့ၣ်တဖၣ်န့ၣ်သံလံအဃိန့ၣ် အဝဲသ့ၣ် ဒီးမါဝၤခံဂၤန့ၣ် အိၣ်မုာ်ဆိးပၢၤက့ၤဝဲဒၣ်လၢတၢ်ဃူတၢ်ဖိးတၢ်အဲၣ်တၢ်ကွံဘၣ်ဒီး ယတၢ်လၢပျၢၤတဖျၢၣ်အံၤကတၢၢ်ဝဲဒၣ်ဒ်လီၤနီၤ. ယသ့ၣ်ညါယၤဒုး ယတဲဒၣ်လၢပျၢၤဒုးလီၤတဲာ်ဒီဒူၣ်ဒီထၢလီၤနီၤ. ယဆၢမုၢ်လၢ်လၢသုကွၢ်ပာ်န့ၢ်ဝဲဒၣ်ယတၢ်ဂ့ၢ်စံးဘၣ်စၢ်နီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤဒီး ကစၢ်ယွၤကဆိၣ်ဂ့ၤဝဲဒၣ်သုကိးဒံနီၢ်ဂၤဒဲး မၤန့ၢ်အီၣ်က့ၤပူၤဒုၣ်ပူၤဒါန့ၣ်တက့ၢ်နီၤ. တၢ်ဘျုးကိးဂၤဒဲးနီၤ.